Karen Story YouTube channel. ကဲ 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 ဟါလၢအဂ့ၤကိးဂၤဒဲးနၤနီၤ, ဒီပုၢ်ဒီဝဲၢ်မုၢ်ဂၤဘၣ်ဒံးဝဲကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒီး ပှၤပဟဲတိၢ်နီၣ်လိာ်သးဒီး YA Karen History ဒီးလံနၤနီၤ, ဒီပုၢ်ဒီဝဲၢ်သ့ၣ်နၤနီၤ, ပှၤယၤဒ်လီၤမၢ်တၢ်ဒုးတဘျုးသီညါနၤ. ပှၤမၤတဘၣ်ဘၣ်ဝံသးစူၤလီၤနၤ. တၢ်တဟါညါအံၤဟီဒီး ယကဟဲတဲဘၣ်ဃးဂုာ်နသုလၢ မိၤဆိဖိခံဂၤနၤနီၤ, စီၤဆၣ်ဒီးစီၤကျၢၤအဂ့ၢ်အကျိၤ, နီၣ်ဂံၢ်ခံကူးတကူးဒုးပှၤ ကမၤသးဒ်လဲၣ်ဒ်လဲၣ်ဒီး ပတဲလီၤတံၢ်တဘၣ်ဒံးဘၣ်နၤနီၤ, ဒီပုၢ်ဒီဝဲၢ်သ့ၣ်. တမံၤဂ့ၤတမံၤဂ့ၤဟီဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤ တၢ်တဲဝဲဒၣ်ကန့ၣ်ဘျီန့ၣ် ပှၤဒီးတခွါခံဂၤန့ၣ် ကဘၣ်လဲၤလူၤဝဲဒၣ်ထိးမံၤတဒုန့ၣ်လီၤနၤနီၤ. ကဘၣ်ဒိဝဲထိးမံၤတဒုန့ၣ်ဘျီဒီး ကဘၣ်လဲၤလူၤဝဲဒၣ်န့ၣ် ပှၤ အတၢ်က့ၤကျဲန့ၣ်ဒုးထံၣ်ဝဲနၤ တၢ်သွံၣ်ဒုးလီၤနၤ တဲဝဲဒၣ်လူၤဝဲ လူၤပျးဒၣ်ဒီးတခွါခံဂၤန့ၣ်နၤနီၤ. ပှၤလဲၤလူၤဒီးလဲၤလူၤ လဲၤလူၤဒီးလဲၤလူၤ ပှၤလူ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 ၤ ယံာ်လီၤယံာ်လီၤလီၤဒီး ပှၤနၤ တၢ်က့ၤနုာ်လီၤလံ ပှၢ်မုၢ်သီထိတဘ့ၣ်န့ၣ်ပူၤနၤနီၤ. ပှၢ်မုၢ်သီထိဒုးတမ့ၢ်ကဘၣ်နၤ တၢ်တဲဝဲဒၣ်တၢ်လီၢ်ခဲန့ၣ်ဒီး အိၣ်ဒီးပှၢ်ဒိၣ်ပှၢ်ထီလဲၤလဲၤကလီၤနၤ. ပှၢ်ဒုးတမ့ၢ်ဒ်သိးဝဲဒၣ်လၢပှၤဆံးဆံးကိာ်ဖိတမ့ၢ်ဘၣ်, လဲၤနုာ်လီၤလၢနၤဒီးပှၢ်ဒိၣ်ပှၢ်ထီကလီၤနၤ, သ့ၣ်ဒိၣ်ကျိၤသွၣ်လၢန့ၣ်ဒုးပှၢ် သ့ၣ်ဒုးနဖီၣ်ဟုယဲၢ်ဂၤခွါဃုဂၤခွါမးတဂၤဘၣ်နၤ, တၢ်တဲဝဲသ့ၣ်တထူၣ်ထူၣ်န့ၣ်ဒိၣ်မး. ပှၢ်တဲဝဲဒၣ်လူၤတလူၤ လူၤတလူၤ လူၤတလူၤ ပှၢ်ထိးတဒုန့ၣ် ပှၢ်က့ၤလီၤခီၣ်လီၢ်ဒုးလီၤ သွံၣ်ဒုးတၢ်လီၤဖျါနၤ တၢ်တဲဝဲမဲာ်တၢ် ကသံတီၢ်ဖျဲးတီတီဒုး ပတယာ်ဝဲတဘၣ်တပူၤကဘၣ်နၤနီၤ. ပှၢ်တၢ်က့ၤနုာ်လီၤခဲပှၢ်ဒိၣ်လီၢ်တဘ့ၣ်န့ၣ်ပူၤန့ၣ် ပှၢ်ခီၣ်လီၢ်ဒုးတထံၣ်ဝဲလၢၤဘၣ်နၤ. ခီၣ်လီၢ်ဒုးတထံၣ်ဝဲလၢၤဘၣ်ဘျီဒုး တၢ်တဲဝဲခါန့ၣ် ပှၢ်ဒီးတခွါခံဂၤန့ၣ် တဲသးခွါဝဲဒုးမၤယလဲၣ်နၤ. ထိးဒုးဒီးခီၣ်လီၢ်ဟးက့ၤလီၤဖဲတၢ်တလိၣ်အံၤဒီး အိၣ်ဒီးလီၤမၢ်ဒီးခဲမဲာ်လဲၤက့ၤဒီးကလဲၣ်နၤ မဲာ်တၢ်ဟးသံတီၢ်ဒီးကၠိၣ်ကၠိၣ်ဟီမဲာ် ခွါဒီးတဲဝဲမုၢ်ကီးဘၣ်ယၤ နဟးက့ၤလီၤကျဲခဲတၢ်လိၣ်နၤ ခီၣ်လီၢ်လီၤကျဲဖျိ တဲဝဲခွါဒီးလီၤကဲတၢ်လိၣ်ဒီး ကွၢ်ထံထံဆးဆး တခီတခီလီၤက့ၤနုာ်လီၤခဲဒီးတဲဝဲဒၣ် န့ၣ်ဒၣ်မး ခဲနစီးခါန့ၣ် ပလဲၤဂၤကျိၤအကျိၤဒီး ခဲနစီးလီၤခါန့ၣ် အခီၣ်လီၢ်မၤသးဒ်လဲၣ်. ဒီးသးဘျီကီးခဲထံၣ်ခဲထံၣ်ဒီး တဲဝဲဒၣ်တၢ်သွံၣ်လီၤအိၣ်ဒီးခဲတၢ်မဲာ်ညါတကုာ်န့ၣ်ဒီး တုၤလီၤခဲတၢ်တလိၣ်ဒီး သွံၣ်ဒီးတထံၣ်လၢခီၣ်လီၢ်ဒီးတဖျါလၢၤ တၢ်တဲဝဲဒၣ်မ့ၢ်တၢ်ဖိတၢ်လံၤခီၣ်လီၢ်လၢအဂၤဒီးအိၣ်နၤ တၢ်တဲဝဲ ဘၣ်ကဲလၢတၢ်ဟိတၢ်ဃီ ခြဲးသဲးတၢ်ဒူၣ်န့ၣ် တၢ်ဘီနၢသဲး တဲဝဲဒၣ်တၢ်အိၣ် တဲဒၣ် ပှၤဃုတၢ်ညီနုၢ်ကဲန့ၣ်ဘျီန့ၣ် ခီၣ်လီၢ်ခးဝဲတဒုန့ၣ်တဒုန့ၣ်လီၤနၤ တၢ်တဒုန့ၣ် ခီၣ်လီၢ်ဒီးခီၣ်လီၢ်န့ၣ် ကွၢ်နီၣ်ဝဲဘၣ်ဂ့ၤမးနၤတဲဝဲ မ့မ့ၢ်ဘၣ်ဆဲးဒၣ်လၢ တမုၢ်တကိးအဂုၤအဂၤသ့ၣ်တဖၣ်ခီၣ်လီၢ်ဒီး မ့ၢ်ဟဲခွံခွးနၤကသ့ၣ်ပှၤသးတယီၢ်ဘၣ်နၤ ကွၢ်ဘၣ်တထံၣ်ကီးလီၤနၤတဲဝဲ ဒီးတဘျီန့ၣ် မၤဒီးကလဲၣ်နၤ တဲသးခွါခံဂၤတဲဝဲဒၣ် ထိးတဒုဒီးပခးဘၣ်ဒိဒီးခဲဒီးဝံၤဒီးလံဒီးတဲဝဲဒၣ် မဲာ် ဟးက့ၤလီၤခဲဒီး ဆိကမိၣ်သးလူၤပၠးခံဒီး ကသံတီၢ်မးတတီၤတီၤ ကိၢ်တီၢ်မးတတီၤ တဲဝဲတအိၣ်တီၢ်မးနီတတီၤဘၣ်ဒ်လဲၣ်နၤပတၢ် ခွါ ဒ်သိးယတၢ်ဆိကမိၣ်ဒီးမ့ၢ်တကမၣ်ဘၣ်ဒီး ထိးတဒုဒီးကဘၣ်နုာ်လီၤခဲပှၢ်တဘ့ၣ်လီၤသံတဘ့ၣ် နုာ်လီၤခဲသံတဘ့ၣ်ဒီးတဲဝဲ မ့ၢ်သ့မ့ၢ်ဘၣ်မၤယဲဝံၤလီၤ ဘၣ်ဒိလံတၢ်လၢ ပကဲအမိၤဆိသ့ၣ် ပာ်ဃုာ်ဃာ်အီၣ်တၢ်တဲဝဲဒၣ် တုၤလၢပမ့ၢ်မၤဘၣ်ဒိဘၣ်ထံးကဲဘျီဒီး ပှၤ ပတအီၣ်ဘၣ်ဒီး တသ့ဘၣ်နၤတဲဝဲ ပတန့ၢ်အီၣ်ဘၣ်မးမးဒီး ပကဟ့ၣ်ဒီးဟးသံဖျိးဟးသံတီၢ်ကနုာ်တသ့ဘၣ်တဲဝဲကွၢ် တမံၤဂ့ၤတမံၤဂ့ၤဟီဒီး ပဘၣ်လူၤတုၤလၢအဘၣ်လီၤတဲဝဲ ထိးတဒု ပလူၤမ့ၢ်တဘၣ်ဘၣ်ဒီး ပှၤလၢခံလၢလာ်ဒီး ပဃုအီၣ်ဃာ်အီၣ်တၢ် ဒ်သိးလၢပှၤကစူၢ်ပှၤကစၢ်သ့ၣ် ကစံၣ်ညီၣ်ပှၤတမံၤမံၤလၢ်လၢ်ဒီး ကဲကီး ပမ့ၢ်မၤတၢ်တဒုန့ၣ်ဘျီ ပကဘၣ်အီၣ်တၢ်ဒုလီၤ. ပမၤတၢ်တဒုန့ၣ် ပထံၣ်လၢအဂၤ ပမ့ၢ်မၤလၢအဂၤဒီး ပှၤ တဘၣ်ဘၣ်တဲဝဲ ကဲလီၤတၢ်တဂ့ၤတၢ်တဝါဘၣ်လၢပဂီၢ်ဒီး ကဲ မၤကလဲၣ် ပှၤမ့ၢ်ကဲန့ၣ်ခွါပလဲၤလီၤလၢညါဒီးတကုာ်တဲဝဲ လၢထံဖိကျိပူၤတစဲးန့ၣ်တဲဝဲ ပှၤခဲန့ၣ်ဘျီန့ၣ် တဲသးဒီးတခွါခံဂၤန့ၣ်ဘျီဒီး လဲၤလီၤဆ့ၣ်နီၤအိၣ်ဘှံးဒီးခဲန့ၣ်တပျၢ်တဲဒၣ်, အီၣ်မိၢ်အီၣ်ခွါတဘျုးတၢ်ယါခဲန့ၣ်ဒီး ဝံၤဒီးဘျီဒီး ကတဲတကိးတၢ်နံၤနုၤနံၤနုၤနံၤနုၤ ယါခီယါခီလီၤ ပှၤတဲဝဲခွါ, ပကဘၣ်ထီၣ်ပၠးခဲ ကျိလီၢ်လံၤအိၣ်တအိၣ်ဘၣ်. တဲတကိးတၢ်နံၤနုၤနံၤနုၤခဲန့ၣ် တသ့ခံသ့လီၤ ပှၤတဲဒၣ်ခွါ ပတၢ်ဒ်ဘၣ်လီၤလံဧါသၢ, တၢ်ဆၢကတီၢ်ဘၣ်လၢပကဘၣ်လဲၤဒီးလံဧါသၢ, ပမ့ၢ်လဲၤလၢကျဲနၤသ့ၣ် ပှၤပမ့ၢ်ထံၣ်တၢ်ဖိတၢ်လံၤလၢအဂၤနၤသ့ၣ်ဒီး ပကဘၣ်ခးနၤတဝဲ, ပမ့ၢ်တခးဘၣ်ဒီး ပကလဲၤလၢညါခီဒီး ပကအီၣ်တၢ်တအိၣ်နီတမံၤဘၣ်တဲဝဲ. အၢန့ၣ် တခွါလၢ တခွါစီၤဆၣ်ဒီးတဲ ပှၤဘၣ်ခွါသၢခွါကျၢၤတဲဝဲ တခးဘၣ်ဒုးတဲဝဲ မၤဘၣ်ဝဲလဲၣ် ပလဲၤလၢညါလၢညါခီ, အံၤဒုးဒီးပဟဲဒၣ်ဒီးအနံၤအါသီအါလီၤက့ၤလံဒီး ပဘုဘ့ၣ်ဘုသးခီဒီးလီၤစးလီၤက့ၤ တဲဝဲခွါဝဲဒုး ပှၤပဘုဘ့ၣ်ဘုသးမ့ၢ်လၢတီၢ်န့ၢ်ဝဲလၢကျဲဆၢပူၤတီၤဒုးဝဲ ပကက့ၤကဒါလၢပဒူပသဝီဒီးယံာ်ယံာ်တဲဝဲ, ထီၣ်တဒုဒီးပတန့ၢ်အီၤဒံးဘၣ်တဲဝဲ, ထီၣ်တဒု ပှၤပမ့ၢ်န့ၢ်နာ်က့သ့ၣ်လၢ ပကဘၣ်က့ၤကၠီၤလၢပဒူပသဝီဒုးတဘိဝဲနၤတဲဝဲ. အၢန့ၣ်ဒီးတခွါစီၤကျၢၤဒီးတဲဒီး မ့ၢ်ဒီးခွါနတဲန့ၣ် တၢ်ပတၢ်ယံာ်လီၤယံာ်လီၤ ပလူၤထီၣ်တဒုတၢ်ယံာ်လံတဲဝဲ, ယံာ်လၢပပှၢ်ဒိၣ်ခိၣ်ပူၤယဲဒီး ပှၤတယာ်တဘၣ်ဘၣ်နၤခွါတဲဝဲ ပန့ၢ်အတန့ၢ်ဘၣ်ဒီး ပကလူၤပၠးစ့ၢ်ကီးဒီး ပထီၣ်ဒီးကစၢၢ်တဖျၢၣ် အကျိလီၢ်မ့ၢ်အိၣ်ဒီးဒုး ပကလူၤဒီး မ့ၢ်တအိၣ်လၢၤဘၣ်လီၤဒီး ပှၤပတလူၤညါလၢၤဘၣ်တဲဝဲခွါဘၣ်ဒၣ်. အၢန့ၣ် တဘျီန့ၣ် ပှၤဝံၤလီၢ်ထံဝံၤလီၢ်နိဝံၤလီၢ်မဒုမဒါ ပှၤထီၣ်ဒီးကစၢၢ်န့ၣ်တဲဝဲ, ထီၣ်က့ၤဝဲသံဘ့ၣ်ပူၤန့ၣ် ထီၣ်ဒီးထီၣ် ထီၣ်ဒီးထီၣ် ထီၣ်ဒီးထီၣ်ကန့ၣ် ဝဲ အစၢ်တၢ်န့ၣ် တဲဝဲပှၤလီၢ်ဒီးတၢ်ထံၣ်ဝဲဒၣ်နၤ ခဲထီၣ်တဒုန့ၣ် တၢ်က့ၤထီၣ်ကန့ၣ် ထီၣ်ဝဲသံန့ၣ် ထီၣ်ကစၢၢ်ထီၣ်ကစၢၢ် ပှၤထီၣ်ကစၢၢ် ပမ့ၢ်တဲလၢအဖုဒီး ပှၤထီၣ်ဒီးကစၢၢ်ဖျၢၣ်န့ၣ် ပာ်ဒီးန့ၣ်နၤတၢ်တဲဝဲ ထီၣ်ဒီးကစၢၢ်ဖျၢၣ်န့ၣ် ပာ်ဒီးဘျီဒီး ပှၤတဲဝဲဒၣ်မုၢ်လီၤယဲၢ်ဘီလီၤညါကန့ၣ် ပှၤ တဲဝဲမုၢ်လီၤယဲၢ်ဘီလီၤဒီး ဝ့ၢ်ဘၣ်မၤယလဲၣ်နၤခွါတဲဝဲ ပကလဲၤဒီးပကလဲၤတဒု ကွၢ်မဲာ်ညါလီၢ်ခံတဖျါဒီးပတၢ်ဒီး ပှၤ တစ့ၢ်ဖိန့ၣ် တဲဝဲဒၣ်ပှၤမုၢ်န့ၣ် အလီၤချ့မးနၤတၢ်တဟါန့ၣ်တဲဝဲ မုၢ်န့ၣ်လီၤချ့န့ၣ် ပှၤမၤတဘၣ်ဘၣ်နၤတဲဝဲ မၤတဘၣ်ဒီး ကဃုန့ၢ်လီၤလၢသ့ၣ်ခံဘၣ်တီၤ ကထီၣ်ပျံၤလီၤလီၤပျံၤလီၤကျဲဒီး တၢ်ဆၢကတီၢ်ဒီးတအိၣ်ဒီးလၢၤဘၣ် တၢ်တဲဝဲကန့ၣ် အၢ တဲဝဲ မၤတဘၣ်ဘၣ်ခွါဝဲဒီး ပှၤ ဒီးပှၤမုၢ်သီထိဝံၤယဲဒီး ပှၤတဲဝဲပကမ့ၢ်ဘၣ်မံလၢကီၤလၤဒ့ဒီး ပှၤ တၢ်ဘၣ်ယိၣ်ဒုးအိၣ်တစဲးနၤတဲဝဲ ယလၢဒ်လီၤနမ့ၢ်ဒ်န့ၣ် နတၢ်ဆိကမိၣ်ဒ်လီၤ ခွါကျၢၤ တဲဝဲခွါယဲဒၣ်ဒီး တၢ်ဆိကမိၣ်ဒီး ဒ်လဲၣ်ဒ်လဲၣ်ဒီး ဆိကမိၣ်တဘၣ်ဝဲ တၢ်ဆၢကတီၢ်ဒုးတအိၣ်လၢၤဘၣ်တၢ် ပဟဲထီၣ်တၢ်အံၤဒီး တၢ်နီၢ်ကန့ၢ်ပှၤတစဲးဒီး တမၤတဘၣ်ဘၣ်ခွါတနၤညါ ပမ့ၢ်ဘၣ်မံကဲကီၤလၤဒ့သ့ၣ် ပဘၣ်မံတဒ်လီၤ တၢ်ပဃုန့ၢ်လီၢ်ဃုန့ၢ်ကျဲဒီး တၢ်ဆၢကတီၢ်တအိၣ်လၢပဂီၢ်လီၤဒီး ပဃုန့ၢ်ကသ့လၢၤဝဲလဲၣ်နၤခွါ အၢဒီးတဘျီန့ၣ် လၢတခွါစီၤဆၣ်ဒီးတဲမ့ၢ်ယၤခွါဒ်သိးနတဲဒီးမ့ၢ်ယတၢ်ပှၤမုၢ်သီထိယဲတဲဝဲဒၣ် ပမိၢ်ပပၢ်ပဖံပဖုသိၣ်လိက့ၤဝဲလၢဟးလၢပှၤမုၢ်သီထိပှၤဒိၣ်ခိၣ်ပူၤသ့ၣ်မတၤ တဲဝဲဒၣ်မုၢ်ခံးတၢ်နၤတကဘၣ်မံတီၢ်လၢကီၤလၤဒ့ယဲဒီးပှၤလီၢ်တအိၣ်ဘၣ်နၤခွါဝဲဒုး ခီဒီးပတၢ်ဆၢကတီၢ်တအိၣ်န့ၣ်လၢပှၤပဂီၢ်လၢၤဘၣ်ဟီဒီးမၤတဘၣ်လၢၤဘၣ်ဝဲ ပမ့ၢ်ဘၣ်မံနၤသ့ၣ်ဒီး ပကဘၣ်မံတဒ်လီၤခွါဘၣ်ဒီး အၢန့ၣ် ခဲန့ၣ်ဘျီဒီး ပှၤတၢ်ခံးလီၤလီၤ ယူၤယူၤလီၤ ပှၤဃုန့ၢ်သ့ၣ်မုၢ်ပှၤမၤကဲၤလီၤမုၢ်န့ၣ် တၢ်တဲပှၤ မၤကဲၤလီၤဒီးမုၢ်ခဲန့ၣ်ဘျီဒီး ပှၤအိၣ်ခိးကနၣ်တၢ် တၢ်တဲအိၣ်ခိးကနၣ်ယါခီ ယါခီဆ့ၣ်နီၤတခၢၣ်ဒီးသ့ၣ်ပူၤန့ၣ် တဲမံနီၤတခၢၣ်ဒီးသ့ၣ်ပူၤန့ၣ် ပှၤတဲဝဲဒၣ် တၢ်တဲဝဲဒၣ်န့ၣ် ပှၤမ့ၢ်ဒ်သိးလၢသ့ၣ်မုၢ်ခံသ့ၣ်ဒုး နမံတခၢၣ်ပှဲၤဂၤတခၢၣ်ဒုးတဂ့ၤက့ဘၣ်ဒီး ပှၤမုၢ်သီထိယဲန့ၣ်တဂ့ၤဘၣ် တၢ်တဲဝဲ မ့ၢ်လၢသ့ၣ်ဖူဝၣ်ဖူသ့ၣ်မတၤနၤတခၢၣ်လၢအဂုၤအဂၤန့ၣ် တၢ်ဂ့ၤကၢ်ဒီးတဲဝဲ တဘျီန့ၣ် ခဲဘျီတကနၣ်ထံတၢ် ယါခီယါခီတဲဝဲခွါဧၢ တဲဝဲ မုၢ်ဟါလီၤယိာ်လီၤလံ ဒီးပသီၣ်ပသဲတဘူၣ်အီၤလၢၤဘၣ်တဲဝဲ ပကဘၣ်ကနၣ်ထံတၢ်က့ၤ ယါခီယါခီတဲဝဲဒၣ်ပှၤ တဲဒၣ်ခွါနဲဒၣ်နမၤသးယလီၤ မ့ၢ်နပျံၤတၢ်ကဲကဲကၢ် ဘျီန့ၣ်တခွါစီၤကျၢၤဒီးတဲန့ၣ် ပှၤပျံၤဒုးပျံၤကဲကဲကဲနၤခွါ တမံၤမ့ၢ်ဒီး ပမ့ၢ်န့ၢ်လီၤလၢသ့ၣ်ခံဝၣ်တီၤဒီး ပတီၢ်မ့ၢ်အိၣ်လီၤတစဲးဒီး ကိးညါဝဲတစဲး ပမၤတၢ်လၢကီၤလၤဒ့ကဲပှၤ တဲဝဲဒၣ် တၢ်ဘၣ်ယိၣ်ဒုးအိၣ်ဒုးအိၣ် တၢ်တမံၤတမံၤဂီၢ်ဒုးဒီး ပကဘၣ်ပာ်ဆူၣ်လီၤပသးလီၤနၤခွါ ပမ့ၢ်ပာ်ဆူၣ်လီၤပသးဒီး ကဂၤလၢပဂီၢ်န့ၣ် နီတနၤသ့ၣ်ဧါတဲဝဲ မ့ၢ်ဆ့ၣ်လီၤဘျီနီတနၤဒီးဟီဒီး လၢနီတနၤဒီးဟီဒီး တမံၤမ့ၢ်ဒီး လၢခံဒုးပှၤပတမၤစဲးခံဒ်အံၤလၢၤဘၣ်နၤနီၤ ကမၤလၢချုးတၢ်ခံကိးနံၤကိးသီဒဲးလီၤတဲဝဲ တၢ်တဟါညါဒီးပှၤမၤတဘၣ်ဘၣ်နၤဝဲ မံတဘူၣ်ဘူၣ်တဘူၣ်ဘူၣ် အိၣ်တသ့သ့တသ့နၤသ့ၣ် ပှၤဘၣ်အိၣ်န့ၢ်ဆူၣ်ဘၣ်အိၣ်န့ၢ်တ့ၢ်က့ၤယၤလီၤတဲဝဲ. တဲတၢ်နံၣ်နူနံၣ်နူဒီးခွါခံဂၤန့ၣ် တစ့ခံစ့လီၤ, ပှၤတဲဝဲဒၣ်ခွါဘၣ်သးမံလီၤကဲကဲလဲၣ်တဲဝဲ. အၢန့ၣ် ပှၤခွါစီၤကျၢၤဒီးတဲ ခွါဆၣ်ဧၢ တဲဝဲဒၣ်, နမ့ၢ်မံဆိဒီး မံန့ၣ်တဲဝဲ သးဒီးသးကအိၣ်ခိးကနၣ်ဆူဘၣ်နတၢ်နီတပျၢ်ဖိတဲဝဲ, ခိးလၢတဂၤကလဲၤယၤနၤ ပမ့ၢ်မံခံဂၤလၢကၠီဒီးဘၣ်သ့ၣ်သ့ၣ် တပ့ၢ်ဒီးဘၣ်. အၢန့ၣ် ခွါဒီးအခွါဆၣ်ဒီး ပှၤတီၢ်လီၤဒီး ကီလီၤယၤခီယၤခီဒီး ပှၤတၢ်ရံးလီၤဒီး လဲၤညါလၢကစၢၢ်ကျၢၤအံၤနၤဒီး လၢတဒၢကၢတပျၢ်ဃီန့ၣ် ပှၤစီၤဆၣ်န့ၣ် အိၣ်ခိး အိၣ်ခိး အိၣ်ခိးကနၣ်ထံဒီး တစ့ခံစ့န့ၣ် တၢ်တဲဝဲဒၣ်မ့ၢ်ဘၣ်ဆဲးလၢဒွဲၣ်ဖိတကံၤဖိသ့ၣ်မနုၤဒီး ပှၤတၢ်တကိးညါလၢၤယဘၣ်နၤဒီး တကိးလၢၤဘၣ်လီၤဒီး ပှၤစီၤဆၣ်န့ၣ် သးချံလီၤမးကတၢၢ်ဆၢကလၢ ပှၤမုၢ်သီထိတဘ့ၣ်အပူၤဒီး ပှၤဒ်သိးမးလၢ အကစူၢ်ကစၢ်တၢ်သးသမူတအိၣ်နီတမံၤဘၣ်ကလဲၣ်နၤ တၢ်ထံၣ်ညါ ဒ်သိးလၢမုၢ်ဟါလီၤထီၣ်ဂၤဒီး နၢ်ဟူလၢဒွဲၣ်ဖိတကံၤဖိ တၢ်ဖိဃၢ်ဖိမတၤဖိကိးဒံး ဂ့ၤဂၤ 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 အံၤဒီးဆၢကတီၢ်တထံၣ်ညါဒ်သိးမးလၢတၢ်သးသမူတအိၣ်နီတမံၤဘၣ်ဒီး အဝဲဒီး တၢ်ကီတၢ်ခဲဒီး ကကဲလီၤတမံၤမံၤဟီနၤ အိၣ်ဝဲလၢသးန့ၣ်ဃဲ စီၤကျၢၤန့ၣ် ပအိၣ်ကနၣ်ကနၣ်စ့ခံစ့ ပှၤလၢတၢ်ဃိတၢ်ဃၢၤတယံၤတဘိန့ၣ် ပှၤတၢ်ဟဲကိးသးတမံၤနၤ ဝါ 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 ဟ့ၣ်နၤတၢ်ကိးကဲနၤ မနုၤလဲၣ်နၤ စီၤဆၣ်န့ၣ်ကနၣ်ထံဂၤလံဂၤန့ၣ် တဘျီန့ၣ်စီၤဆၣ်န့ၣ် ကနၣ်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  ပှၤတၢ်တဲဝဲဒၣ် အတၢ်ဟဲစၢ်ညါကဲတၢ်ဃိတၢ်ဃၢၤန့ၣ် ပှၤဟဲယီၤဒၣ်သီ ပြဲး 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 နာ်က့န့ၣ် ပှၤတထံၣ်ဃီန့ၣ် ကန့ၣ်ဒုးပှၤ မ့ၢ်ဘၣ်ဆဲးလၢစီၤဆၣ်န့ၣ်ဒုး ပှၤကလၢလီၤပာ်ကျိလံ နတၢ်တဲဝဲ ကလၢလီၤပာ်ကျိခဲန့ၣ် ဟဲစီၤကျၢၤန့ၣ် ကလၢလီၤပာ်ကျိလံနၤ တၢ်ကိးယါကဲ ကလၢလီၤပာ်ကျိယါခီယါခီယါခီ ပှၤဆဲးကွၢ်ဝဲဒၣ်မ့ၣ်အူဖိသဲမနုၤသဲ ပှၤမူနီၢ်နီၢ်လံ တသ့လၢၤဘၣ် မ့ၢ်လၢအတခွါစီၤဆၣ်အီၤဒီး မံဝဲဒၣ်န့ၣ် တၢ်တဲဝဲ ပှၤနၢ်ဟူနၢ်ပှ့ၤတၢ်နီတမံၤဘၣ်ဒီး ထီၣ်ကစၢၢ်ထီၣ်ကလူးလီၤဘှံးယၤသၢနၤ တၢ်တဲဝဲခဲန့ၣ် တဘျီန့ၣ်စီၤကျၢၤန့ၣ် ပှၤ ကၠီလီၤပာ်ဒီးကျိန့ၣ် ယါခီယါခီ ပှၤတၢ်ဟဲကိးသီကိးသီကိးသီ ဆံးဝဲဒၣ်ဘၣ်လံနၤ တၢ်မ့ၢ်သးမဒုမတၤလၢပှၤတယာ်တဘၣ်ယဘၣ်နၤ တၢ်ဖိတၢ်လံၤလၢပတီၢ်ဒိၣ်လီၤတမံၤန့ၣ်တဲဝဲဒၣ် တၢ်ကိးမးအီၤ အီၤဝဲဒၣ်ဒီး ဟ့ၣ် ပှၤစီၤဆၣ်န့ၣ် တၢ်ကလုၢ်သီၣ်ဂၤဒ်သိးနၢ်ဟူဘၣ်တဘျီနၤ မနုၤလဲၣ်နၤ တၢ်ဘျီန့ၣ်ဘျီဒုဒီး ပှၤ စီၤဆၣ်န့ၣ်အိၣ်ကတဲာ်ကတီၤပသး တၢ်ဟဲကိးဘူးလီၢ်ဘူးလီၢ်လၢအအိၣ်နၤဧၢ တထံၣ်ဃီန့ၣ် တၢ်မုၢ်ကဲကပုာ်ကပုာ်ဒီးဝဲဒၣ် ပှၤတဘျီန့ၣ် စီၤဆၣ်န့ၣ် ဂဲၤထၢၣ်ဆ့ၣ်နီၤလၢဘၣ်ဘၣ်န့ၣ် ဃၣ်ဂီၤလီၤခံလံ ပှ့ၤ ပှၤထံၣ်လၢဘီသိၣ်ဒုးတဆါအံၤဂီၤဒီးနၤ ထံၣ်ဘီသိၣ်တဒုန့ၣ် ပှၤဘီသိၣ်ကွ့လ့ပာ် ကလၢအကပုာ်ကပၤန့ၣ် ဘၣ်အၢဘၣ်သီတၢ်တဲဝဲဒၣ်ပှၤ တသးတစ့နီၤကဲဒီးဘီသိၣ်ဒုးန့ၣ် ဟဲတထံၣ်ဃီန့ၣ် ပှၤတၢ်ကွၢ်ဃီတၢ်ဟဲယိာ်န့ၣ်ဒုး ပှၤ တထံၣ်ဃီန့ၣ် ပှၤသၢစီၤကျၢၤဟီဒုးတဲဝဲဒၣ် အိၣ်လီၤလၢသးန့ၣ်မး ဘၣ်ဒီးသးမ့ၢ်တခးဘၣ်န့ၣ် နၤဒုးနကဟဲမၤကီမၤခဲယၤနၤခဲန့ၣ်လီၤ. တထံၣ်ဃီန့ၣ် ဘီသိၣ်ဒုးန့ၣ် လံၤလီၤမဲာ်ဒီးကညီၤလီၤန့ၣ် ပှၤတထံၣ်ဃီန့ၣ် စီၤကျၢၤန့ၣ် တဘျံးလီၤကျိန့ၣ် ဂီၤဃီဝဲန့ၣ် ခးဝဲထံၣ်ဃီန့ၣ် စီၤကျၢၤန့ၣ် ခးဝဲကဲန့ၣ်ထံၣ်လီၤ ပှၤဘီသိၣ်ဒုးန့ၣ် ညိကပာ်ညါသုခံဂၤန့ၣ် တဆှါကလးနၤ ပှၤဂၤလၢဝဲဘၣ်န့ၣ် ဂၤလၢဝဲတပာ်လီၤဒီး တခွါန့ၣ်ဒုးဂဲၤထၢၣ်နၤ တဲဝဲဒၣ် တခွါန့ၣ်ဂဲၤထၢၣ် ဝံခွါခွါခွါ တဲဝဲ နခးမနုၤလဲၣ် တဲဝဲ သီၣ်ညါတၢ်ဆါယီၤန့ၣ် ဝံခွါ တဲဝဲဒၣ် တဲတဂ့ၤဝဲ အိၣ်ကတဲာ်ကတီၤပာ်သး တဲဝဲ ကၠီလီၤနကျိန့ၣ် ဘီဘျီန့ၣ် လၢအခွါဆၣ်အီၤဒီး ကၠီလီၤပာ်ဒီးကျိတထံၣ်ဃီန့ၣ် ပှၤ ကွၢ်ဃုဒၣ်ကျဲၤခွါလဲၤသၣ်ကလီၤ တဲဝဲ မတၤလီၤနတၢ် ဘၣ်ထံၣ်တၢ်နီတမံၤလဲၣ် တဲဝဲ ပှၤထံၣ်တၢ်နီတမံၤတဂ့ၤ ခွါ တဲဝဲဒၣ် ဘီသိၣ်ဟဲမုၢ်ကီတဒုတဆါယီၤ တဲဝဲဒၣ် အ့ၣ်အ့ၣ်ဒီးမ့ၢ်အီၤဝဲ ပှၤတၢ်တဲဝဲဒၣ် ဘီသိၣ်ဒုးန့ၣ် ခးဝံၤလီၤန့ၣ် တၢ်တဘၣ်နီတမံၤယဘၣ် တဲဝဲဒၣ် တၢ်ဖူကပာ်ညါသုခံဂၤန့ၣ် ဆှးတီတီဝဲဒၣ်သုမံတတီၤန့ၣ် ပှၤ ဖူကပာ်ဆှးလီၤဒီးတၢ်ညိဂီၤလွဲၢ်ဒီးဆူညါ တဲဝဲ လဲၤဖဲလဲၣ်လဲၤဖဲလဲၣ်ဒီး တယာ်တဘၣ်လၢၤဘၣ်နၤ. ပှၤဂဲၤထၢၣ်တဲသကိးတၢ်ခဲနံၤနူၤနံၤနူၤနံၤနူၤခံဂၤ ပှၤခဲန့ၣ်ဘျီန့ၣ် မံတန့ၢ်ဂဲၤတန့ၢ်လၢၤဘၣ်နၤ ဒီတခွါခံဂၤန့ၣ်, မံတန့ၢ်ဂဲၤတန့ၢ်လၢၤဘၣ်ဘျီန့ၣ် ခဲန့ၣ် ပှၤအိၣ်ခိးဝဲဒၣ်န့ၣ် အိၣ်ခိး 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 အိၣ်ခိးတုၤက့ၤဝဲလၢမုၢ်မဲာ်ဝါထီၣ်န့ၣ်တဲဝဲ, ပှၤခဲအိၣ်ခိးတၢ်ဆၢကတီၢ်ခးဘီၣ်သိၣ်ဝံၤန့ၣ် ပှၤတၢ်ကီတၢ်ခဲတကဲလၢအသးလၢအသုနီတမံၤလၢၤဘၣ်. ခဲန့ၣ်ဘျီဒုဒီး ပှၤမၤတဘၣ်လၢၤဘၣ် ကမုၢ်ဆ့ၣ်လီၤဒီးလံ ဒီးပှၤတုၤလၢမုၢ်ဆ့ၣ်လီၤမး တၢ်တဲတၢ်ခဲပှၤတဘ့ၣ်န့ၣ်ပူၤန့ၣ် မ့ၢ်ဘၣ်ဆဲးလၢထိၣ်ဖိလံၣ်ဖိ တၢ်ဖိတၢ်လံၤ တၢ်အုးတၢ်သီၣ် တၢ်ဟူးတၢ်ဃီၤသ့ၣ်မတၤ ပှၤဆီမံၤဆီမၤသ့ၣ် အိၣ်အိၣ်ကိးလီၤသီၣ်ဘၣ်ဂီၢ်ကယၢ်ပာ်နၤတၢ်တဲဝဲ. ပှၤတဘျီန့ၣ်တဲဝဲ ခွါကဲ ဝံၤလီၤထီၣ်ပလဲၤဒီးလီၤတဲဝဲ, ပလဲၤဒီးဆူညါဒီး ဘၣ်သ့ၣ်သ့ၣ်ဆူညါဆူညါဃီဒီး ပှၤတဲလၢ ကီဆၣ်ခိၣ်ကီဆၣ်ခံသကိးန့ၣ်ဒုး တဲဝဲဒၣ် ပလဲၤကတုၤညါလၢနၤသ့ၣ်ညါဘၣ်တဲဝဲ, လဲၤတုၤလၢနဝံၤလီၤ တၢ်အီၣ်တၢ်အီနာ်က့သ့ၣ်ဒီး တအိၣ်လၢၤဒီးက့ၤဘၣ်တဲဝဲ, ပမ့ၢ်ဘၣ်လဲၤဒုး ပကဘၣ်လဲၤဃုအီၣ်ဃးက့ၤလၢန့ၣ်လီၤတဲဝဲ. တဘျီန့ၣ် တဲဝဲဒၣ်လဲၤလီၤန့ၣ် လဲၤလီၤလဲၤလီၤလဲၤလီၤ ပှၤလဲၤန့ၣ် တဲဝဲဒၣ်တၢ်လဲၤလၢကျဲန့ၣ်တဲဝဲ, မ့ၢ်ဆဲးလၢထံၣ်ထိၣ်ဂ့ၤဆီမံၤသ့ၣ်တဖၣ်န့ၣ် ဒ်သိးမုၢ်ဝါလီၤညါန့ၣ် ထိၣ်ဖိလံၣ်ဖိကတၢၢ်သီၣ်ကယၢ်ပာ်မုၢ်, တဲဝဲဒၣ်ခးအီၣ်ဝဲန့ၣ်ညါတဂၤလွံၢ်ဘ့ၣ်ယဲၢ်ဘ့ၣ် တဂၤလွံၢ်ဘ့ၣ်ယဲၢ်ဘ့ၣ်ယဲၢ်နၤ နီတခွါကဲ တဘျီန့ၣ်လဲၤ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  ပှၤလဲၤလီၤဒီးခဲန့ၣ် ပှၤတုၤဂီၤတၢ်ပိာ်မီၤခိၣ်ဘျီန့ၣ် ကွၢ်လီၤတၢ်လၢပှၤတိညိပူၤလၢန့ၣ်တၢ်တဲဝဲ, ကွၢ်လီၤတၢ်ကွၢ်တိညိန့ၣ် ပှၤထံၣ်ကၠိလၢဒူသဝီတဖျၢၣ်နၤတဲဝဲ, ထံၣ်ကၠိဒူသဝီတဖျၢၣ်န့ၣ်ဒီး ပှၤဘၣ်လဲၤလီၤဒီး အိၣ်ဒီးဖးယံာ်ဒီးနၤတဲဝဲ, ပှၤလဲၤလီၤဖးယံာ်ဒီးတဲခွါမၤကလီၤ အံၤဒီးကဘၣ်လဲၤညါလၢ ဒူသဝီဖျၢၣ်န့ၣ်ညါ အၢန့ၣ်တဲဝဲ, ဘျီတခွါဒီးတဲန့ၣ် တဲခွါပကဘၣ်လဲၤဧါသၢတဲဝဲ, ပမ့ၢ်တလဲၤဘၣ်ဒီး ပတၢ်အီၣ်တၢ်အီလၢသ့ၣ်တဖၣ်တအိၣ်နီတမံၤလၢၤဒီး လၢပဂီၢ်ပဂီၢ်ဂီၢ်န့ၣ်, မံၤမံၤမ့ၢ်မ့ၢ်ဒီး ပကဘၣ်လဲၤလူၤလၢပှၤဒူပှၤသဝီလၢန့ၣ်လီၤ. ပမ့ၢ်တလဲၤလူၤပှၤဒူပှၤသဝီလၢၤဘၣ်ဒီး လၢပအီၣ်တၢ်အီတၢ်တအိၣ်နီတမံၤလၢၤဘၣ်တဲဝဲ, ပကလဲၤကွၢ်လံတဲဝဲ. အၢန့ၣ် တဲလိာ်သးခဲန့ၣ်ဘျီဒီး ပှၤခးလီၤခီဒီး လဲၤတဲဝဲ ဒီတခွါခံဂၤန့ၣ် လဲၤဒီးလဲၤ လဲၤဒီးလဲၤတၢ်တဲဝဲ. မ့ၢ်ဘၣ်ဆဲးလၢဒူသဝီတဖျၢၣ်န့ၣ် ဘူးအီၤဒုဒီး ပှၤအိၣ်ဒီးဒီးဖါတံၢ်တဂၤဒီးက့ တၢ်တဲဝဲ, အိၣ်ဒီးဖါတံၢ်တဂၤန့ၣ်ဘျီန့ၣ် မုၢ်ဆ့ၣ်လီၤဘျီဒီး ဘၣ်လၢကလဲၤဒီး လၢပှၢ်ပူၤက့ ကလဲၤကျီသ့ၣ်ကျီဝၣ် ပျံၤလီၤတီၤပျံၤလီၤဒဲး ကမၤတၢ်မံၤမံၤဧါသၢ, မုၢ်ဆ့ၣ်ဆါဒီး ပှၤဒူဖိသဝီဖိလၢအဂုၤလၢအဂၤတဖၣ်ဒီး ပှၤဃုအဃးတၢ်ဒုးအိၣ်ဝဲက့နၤ ပှၤဘၣ်ဆဲးလၢ ခဲမုၢ်နၤခီဒီး တၢ်ကီတၢ်ခဲကဲလိာ်သး ဒီးအဒူသဝီဖျၢၣ်န့ၣ်အိၣ်က့ တၢ်တဲဝဲဒီး ပှၤဘၣ်ပျံၤဘၣ်ဖုးတၢ်မးမးယလီၤနၤတဲဝဲ. တဘျီန့ၣ်ဒုဒီး ဖါတံၢ်တဂၤန့ၣ် လဲၤဒီးပျးလီၤကျဲဒီး ကၠီလီၤဒီးဃဲးဖိတဘ့ၣ် ဝံၤလီၤဒီးကုဖိတဒု တၢ်တဲဝဲ, လဲၤထီၣ်ဝဲဒၣ် ဆွဲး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  လဲၤထီၣ်ကျီပျီဒီး ကျဲကိၣ်ကျဲဃၢၤန့ၣ်ဝဲ ထီၣ်ကစၢၢ်ပိာ်မီၤဖိတဖျၢၣ် လီၤကဒါခဲထံတိၤဘျီဒီး ပှၤမ့ၢ်လၢထိၣ်ဖိလံၣ်ဖိဒီး ကိးသီၣ်ဘၣ်ဂီၤက့နၤ တၢ်တဲဝဲ. တဘျီန့ၣ်ဘျီဒီး ဖါတံၢ်ဂၤန့ၣ် လဲၤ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  ဖါတံၢ်ဂၤန့ၣ် ပှၤ အတမ့ၢ်ဘၣ် အဝဲဖါတံၢ်ဂၤအိၣ်ဒီးအမံၤကဲနၤ ဒီပုၢ်ဒီဝဲၢ်သ့ၣ် ဖါတံၢ်ဂၤန့ၣ် အမံၤလၢဖါတံၢ်ကျီ ဖါတံၢ်ကျီ, ပှၤမ့ၢ်ဘၣ်ဆဲးလဲၤကျဲပျးကျဲတဘိန့ၣ် ကျီပျီတၢ်မုာ်ဒီး ဘၣ်တၢ်ဟးကျီတၢ်သဲးတၢ်မုာ်ဒီး ပှၤကိးယၤမံၤလၢဖါတံၢ်ကျီ ဖါတံၢ်ကျီယဲန့ၣ် ဖါတံၢ်ကျီန့ၣ် လဲၤဒီးလဲၤ လဲၤဒီးလဲၤ လဲၤလဲၤလဲၤ အ့ၣ် ကွၢ်လီၤတၢ်ကွၢ်တိညိပူၤထံကျိလၢ အ့ၣ် မတၤဒုဒုလီၤ တဲဝဲဒၣ်, ကွၢ်ကၠူၣ်လီၤပျီတစဲးဘၣ် မတၤဒုညါဒုလဲၣ်. တဘျီန့ၣ်ဒု အ့ၣ် မတၤဒုလဲၣ်နၤ တဲဝဲ တၢ်ဒုန့ၣ်မ့ၢ် တၢ်ဖိတၢ်လံၤ တၢ်ကွၢ်လီၤဂာ်တၢ်ဖိတၢ်လံၤ တဲဝဲ မနုၤလဲၣ်, တၢ်ဂ့ၤလီၤမးလၢအီထီကဲတယာ်တဘၣ်လဲၣ် တဲဝဲ. ကလဲၤဒီးကလဲၤတဘူၣ်ဘူၣ်ကဲးကဲး ပျံၤတၢ်ကဲးကဲးက့ ပှၤဖါတံၢ်ကျီန့ၣ် ပှၤကညီ ပျံၤတၢ်ဂ့ၤလၢနကိာ်လံ တၢ်လၢခံလၢညါပျံၤဘၣ်တၢ်ဂ့ၤက့ ပှၤန့ၣ် အၢ ဒီးမ့ၢ်ကလဲၤဒီးကလဲၤလီၤတဘူၣ် မနုၤဒုလဲၣ် ကွၢ်ကၠူၣ်ဝဲလၢအယံၤန့ၣ်, ကွၢ်ကၠူၣ်ဝဲလၢအယံၤန့ၣ်ဘျီဒီး ပှၤလဲၤလီၤဘူးလီၤတကုာ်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  ပှၤလဲၤလီၤတုၤထံကျိဘျီကွၢ်လံ အ့ၣ် တၢ်ပၢ်လၢထီၣ်တံၢ်ဒုတဆံးဒီး ထီၣ်တံၢ်ဒုဒီးတဆံးဘၣ် ဘၣ်ဒီးမနုၤလီၤ တၢ်သံမးလၢတဲဝဲ. ဘျီန့ၣ်လဲၤဆဲးကွၢ်ဝဲ ဆဲးကွၢ်ယၤကွၢ်ယၤကွၢ်ယၤကွၢ်ကွၢ် ပှၤ ပှၤထံၣ်ဝဲလၢကျိလီၢ်အိၣ်တဆူန့ၣ်တဲဝဲ, ကျိလီၢ်အိၣ်တဆူန့ၣ် ပှၤ တဘျီဒီး အ့ၣ် မ့ၢ်ပှၤခးဘၣ်ဒိဝဲမုၢ်ထီၣ်ဒီး ကွၢ်ဒီး တမ့ၢ်လၢသၣ်ဘံတၢသၣ်ဘံလါဒီး ကရိကတၢဒီးတအိၣ်ဒီးက့ၤဘၣ်တၢ်တဲဝဲ, တၢ်ဂ့ၤဘၣ်ဂ့ၤကဲန့ၣ် တၢ်ကသံခဲမုၢ်ဝါလီၤမီၢ်ကီးလီၤဒီး တဘျီန့ၣ် ပှၤနဖါတံၢ်န့ၣ် ပှၤကလံၤကလး ကွၢ်တၢ်ကလံၤကလး တထံၣ်တၢ်ကိၢ်တၢ်ဂီၤတၢ်လီၤတိၢ်လီၤဆီတအိၣ်နီတမံၤဒီး အဒီးယကဘျါထီၣ်တဒုလဲၣ်တဲဝဲ, ဘျါလီၤညၣ်က့ၤဝံၤတဂၤလဲၣ်တဲဝဲ, ပှၤဝဲဒုး က့ၤလၢဒူခိၣ်သဝီပူၤဒုး ပမ့ၢ်ကးဒုးဝဲ သးကတဲလၢသးလဲၤထံၣ်ထီၣ်ဒုး သးထံၣ်ထီၣ်တံၢ်ဒုး သးကွံာ်ဆဲး ဒီးဒီလံတဲဝဲ ကွံာ်ဒီးဃဲလံ တၢ်သံလၢညါတဲဝဲ, သးကအိၣ်ဃံလီၤသးမဲာ်တစဲးဖိနၤတဲဝဲ. ပှၤတဘျီန့ၣ် ဖါတံၢ်န့ၣ် ယိလီၤအံၤ ပှၤယိလီၤ ကကယိဒီး ကကယိ ကကယိ ပှၤတၢ်လီၤလၢလၢကဆိးစဲးဖိနၤဒီး, ယိဒီးယိ ယိဒီးယိ ပှၤတၢ်တန့ၢ်လၢခိခိၣ်ယဘၣ်နၤ, ပှၤဖါတံၢ်န့ၣ် ကယိ ကယိ ကယိဒီး မၤတန့ၢ်နီတကၠိၢ်ဘၣ်တဲဝဲ, ကျီန့ၢ်သ့ ကျီန့ၢ်ဝၣ်တဘိတဲဝဲ ကၢတၢ်လံ, ပှၤဖါတံၢ်ကျီန့ၢ်သ့ ကျီန့ၢ်ဝၣ် ကျီတၢ်သီၣ်နၤဧၢ. တဘျီန့ၣ် ပှၤလၢစီၤဆၣ်ဒီးစီၤကျၢၤန့ၣ် ဟဲလီၤလၢတၢ်ဖီခိၣ်န့ၣ်နၤ, ဟဲလၢတၢ်ဖီခိၣ် အ့ ပှၤတဲဝဲခွါ ပှၤကျီတၢ်သီၣ်လံန့ၣ်ဂၤဘၣ်ဒီး ပတၢ်ဒုးဘူးလၢဒူသဝီကဲ ပှၤကဘၣ်ဟဲကျီတၢ်သဲးတၢ်ကဘၣ်အိၣ်ယလီၤတဲဝဲ, အၢန့ၣ်ခွါ, ပှၤတဘျီန့ၣ်ဒုးဒီး ပှၤလဲၤလီၤ တဖိလဲၤလီၤလံ ဒီးတခွါလဲၤလီၤလဲၤလီၤလဲၤလီၤ ပှၤတထံၣ်ဃီန့ၣ် ကွၢ်လီၤလၢထံကျိန့ၣ် ပှၤထံၣ်လၢဖါတံၢ်တဂၤနၤ, တၢ်ကၢလၢန့ၣ် ကၢဒီးကၢ ကၢဒီးလၢ အ့ၣ်နၤတဲဝဲ ခွါနကွၢ်လၢလံ ဖါတံၢ်တဂၤန့ၣ်ဒီး အလဲၤကၢဒီးလၢလၢလၢလံတဘၢဘၢန့ၣ်မ့ၢ်အကမၤဒီးမနုၤလဲၣ်, ပှၤသ့ၣ်ညါဘၣ်နၤခွါတဲဝဲ, ဖါတံၢ်တဂၤန့ၣ်မ့ၢ်ပှၤကညီမ့ၢ်ယၤ, ဒီးပှၤကညီဟဲခွါနကွၢ်လီၤန့ၣ် မ့ၢ်ပှၤကညီတဲဝဲ, အၢဒီးတၢ်ကၢလံကၢလၢဘၢဘၢန့ၣ်ဒီး တၢ်ဘၣ်ဒီးမနုၤလဲၣ်, ခဲ မံၤမ့ၢ်ကဒုးပလဲၤလီၤလၢအိၣ်လံတဲဝဲ မ့ၢ်မၤဘျုးမၤဘျုး တဘျီန့ၣ်ဟီဒီးလဲၤလီၤဒီးတခွါခံဂၤန့ၣ်, လဲၤလီၤလဲၤလီၤလဲၤလီၤ ဘူးထီၣ်ဘူးထီၣ်ဘူးထီၣ်ဒီး ဟ့ၣ် ကွၢ်တၢ်ခီၣ်ထံးအိၣ်ဒီးထီဒုဒီးတဲဝဲ, အိၣ်ဒီးထီဒုဒီး အ့ၣ် ဖါတံၢ်ဂၤန့ၣ် ပှ့ၤလဲၤန့ၢ်အီၣ်ထီဒုသ့လဲၣ်နၤ တၢ်န့ၣ်ကက့ၤယီၤတဂၤ, ယီၤတသ့ဘၣ်နၤ မ့ၢ်အဆဲးအီၣ်ဝဲကၠိကၠိဟါ ဒီးအီၣ်မၢဒီးအီၣ်ဆဲးကၠိကၠိဟါ ပှၤတဲတဘၣ်ဘၣ်နီၤခွါ တမံၤတမံၤဒီး ပကလဲၤသမံသမိးစါသံကွၢ်နီတစဲးဖိနၤ, ပှၤလဲၤန့ၣ်, လဲၤလီၤလဲၤလီၤ ဘူးထီၣ်ဘူးထီၣ်ဘူးထီၣ် ဝ့ၢ်ဖါတံၢ်, ဝ့ၢ်ဖါတံၢ်, ပှၤတဘျီန့ၣ် ဖါတံၢ်ဂၤဆဲးလီၤနၤလံနၤ, အ့ၣ်ဒီးမတၤဂၤကိးတၢ်တၢ်ဂၤလဲၣ်နၤ, တဘျီန့ၣ် ဖါတံၢ်ဂၤန့ၣ် ဆဲးထီၣ်နၤလီၤ ဃုကွၢ်ထီၣ်ခိၣ်တၢ်ဃၢၤ အ့ၣ်တထံၣ်တၢ်နီတမံၤဘၣ် ကွၢ်တၢ်ကလံၤကလးကလံၤကလးအိၣ်ကလဲၣ်နၤ အ့ၣ်ဒီးမတၤတဂၤကိးတၢ်တၢ်တဂၤလဲၣ်နၤ မိၢ်ကိးဒီး ကိးတၢ်သီခဲဒီး ဘၣ်ထံၣ်ကစူၤကစၢ်လဲၣ်တဲဝဲ, ဖါတံၢ်တဂၤန့ၣ် တဲတဂၤန့ၣ်, တဘျီန့ၣ်ဒီး ဝ့ၢ်ဖါတံၢ်, ယဲယအိၣ်လၢဟီလၢတၢ်ဖီခိၣ်ယဲ, တဘျီန့ၣ် ဖါတံၢ်တဂၤန့ၣ် ကွၢ်လၢအ့ၣ် ထံၣ်လၢပှၤဃုခးတၢ်ဖိခံဂၤန့ၣ်, ပှၤတၢ်ဝံဒီးကျိသဲးကနးနးတဲဝဲ, အ့ၣ်ဒီးပှၤ ပှၤဃုခးတၢ်ခံဂၤဒီး အိၣ်ဒူအိၣ်သဝီဒီးကလဲၣ်နၤ, ဘၣ်ထံၣ်ဘၣ်မဲာ်သူမဲာ်သၣ်နီတဘျီလဲၣ်နၤ, ဘျီဒီး ဝ့ၢ်ပဒိၣ်, နသုမၤယလီၤလၢတၢ်ဖီခိၣ်, ဟဲလီၤလၢသုဖါတံၢ်တဲ ဟဲလီၤဟဲလီၤ, အၢဒီး ပဟဲလူၤပၠးကၠိနၤ ဖါတံၢ်ဒီးနကိးဘၣ်ယဲ ပအိၣ်ဘၣ်ယံၤလၢဒီး ပဆိကမိၣ်သးဒီးလၢ မတၤတဂၤဒီးလဲၤလၢ ပလဲၤလီၤဒီး ပလဲၤလီၤတဘူၣ်အါက့ၤဘၣ်ဖါတံၢ်အါ, ယပှၤကညီလဲၣ် အိၣ်ဒူအိၣ်သဝီဖဲန့ၣ်လဲၣ်, လၢန့ၣ်သုဝဲဟီမး အိၣ်ဒူအိၣ်သဝီကလီၤဖိဒိၣ်, တဲဝဲဒၣ်ဖါတံၢ်ဝဲမ့ၢ်ဝဲဒၣ် ပအိၣ်ဒူအိၣ်သဝီဒီးယံၤဒီးတကဲးနၤ တဲဝဲဒၣ်, ပအိၣ်လၢနၤယါနၤယါတဲဝဲ ပအိၣ်လၢနၤယါသဝီလၢနဘၣ်န့ၣ်ဒီး, မ့ၢ်ဧါ တဲဝဲ နၤယါဒုးနၢ်ဟူဘၣ်နၤ တဲဝဲ လဲၤတတုၤက့ၤဘၣ်နၤ ပှၤဖးယံၤညါယဲဒူသဝီန့ၣ်, အယံၤဝဲယၤဖါတံၢ်တဲဝဲ ပဒူပသဝီဒီးယံၤကဲး တဲဝဲ ဘၣ်ဟဲဃုအီၣ်ဃးဒီး နနဲတမံၤမ့ၢ်ဒီးဖါတံၢ်ဒီး နဲဒၣ်နလဲၤန့ၢ်ဒီးတၢ်ဒုးညီကါက့ၤဒီးလံ မ့ၢ်နမၤညါကလီၤ, ညီကါက့ၤလဲၣ် ပဖိဒိၣ်ဒီး ဟဲဒီးတဲဘၣ်တဲဘၣ်တီၤဒီးထံၣ်လံ, ကတွံတၢ်ထီတံၢ်ဒုဒီး ကွံာ်ပဒီးဃဲလံ ဘၣ်ဝဲခိၣ်သၣ်ဃံတဲဝဲတၢ်ရ့ပူၤဒီးတဲဝဲ, ဟဲနၤဖါတံၢ်ဒီးနဲတဂၤဒီး မ့ၢ်ဒၣ်ကတဲဝဲ မ့ၢ်တဲဃံဒီးတနီၤယါ မ့ၢ်ထီၣ်မံၤဒီတဒုဒီး ပှၤကွံာ်အီၤတဃဲးဘၣ်န့ၣ်နီတဘျီလဲၣ်, အါ ဖါတံၢ်ညီဘၣ်တဲဝဲ ဖါတံၢ်ကွံာ်လီၤပှၢ်တၢ်တဲဝဲ, အဟ့နၤ မ့ၢ်ကဲနဲဃုဆဲးကွၢ်စဝဲနတၢ်စဲးမ့ၢ်ကသ့ဧါ, နဆဲးကွၢ်နမၤဖိဒိၣ်, ပှၢ်တဘျီန့ၣ် စီၤဆၣ်စီၤကျၢၤန့ၣ် လူၤဆဲးကွၢ်ဝဲယါခီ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  ပှၢ်မဲာ်တူခိၣ်ဒီးကျိလီၤအိၣ်တဆူနၤဂ့ၤ, အါ ဖါတံၢ် နတၢ်ဒုးဃဲးလီၤဘၣ်အိၣ်လဲၣ် နတဲဒ်သိးလၢနကွံာ်ဒီးဃဲးဒီး, အိၣ်ဒီးဃဲးလီၤတအိၣ်ဘၣ်ဒီး အိၣ်ဘၣ်န့ၣ်ဖိဒိၣ်ဒီး မ့တမံၤမ့ၢ်ဒီး နသုဝဲသုဆိကမိၣ်ဒ်လီၤ အံၤ နသုဟဲလီၤတုၤလၢသုပာ်ခီပညီဒ်လီၤ သုကလဲၤသုက့ၤကလီၤ. တဘျီလၢစီၤကျၢၤဒီးတဲဝဲန့ၣ် တမ့ၢ်ဘၣ်ဖါတံၢ်ဒီး ပှၤခးထီၣ်တဒုဒုလူၤဖးယံာ်လံနၤ တဲဝဲဒၣ်လူၤလူၤအလီၢ်ဒုးဟးက့ၤဒုးဖဲလီၤ. လီၤမၢ်ကဲလီၤ တဲဝဲ လီၢ်လီၤတုၤကဲနိၣ်ဒုး မံၤမ့ၢ်ဒုး ပှၤ ပတၢ်ဆိကမိၣ်မ့ၢ်တကမၣ်အီၤဒုး ကဘၣ်တၢ်ဒုးယၤ တဲသ့ဧါ ဖါတံၢ်, ဆိကမိၣ်ဆိကမးနီတမံၤတဂ့ၤ မ့ၢ်ပတၢ်ဆိကမိၣ်သ့ၣ်တၢ်လီၤမး, မ့ၢ်နတၢ်ဟီဒီးဝံသးစူၤလီၤမး. ဖါတံၢ်အီၤန့ၣ် တဲဖိတဲအါယဘၣ်ခဲလီၤ, မ့ၢ်ဒ်သိးနသုတၢ်ဆိကမိၣ်ဒုးတကမၣ်ဘၣ် ဖိဒိၣ် ဘၣ်လီၤနၤ တဝဲဒၣ်ဖါတံၢ်ဟဲဒီးဖါတံၢ်ဆိကမိၣ်ကဲကျီသ့ၣ်ကျီဝါလၢထံခံနၢ်ခံနီတစဲးဖိဒီး ဟဲဒီးဘၣ်တိၢ်နီၣ်ဒီးထီၣ်တဒုတဝဲ, ဖါတံၢ်သံထံၣ်ဝဲအသံကဲတၢ်တလိၣ်အံၤ တမ့ၢ်လၢဖါတံၢ်ကွံာ်ဒီးဃူကွံာ်ဒီးဃဲၤဝဲဂၤတၢ်သ့ၣ်တဖၣ်န့ၣ်ဘၣ် တၢ်မၤသးဒီး ဖါတံၢ်ထံၣ်ဖုးထံၣ်ဖျီၣ်နသုဒီး တဲနံၤတဲကီၢ်ကးတဲလိာ်ကွဲတၢ်တစဲးတမှဲးကန့ၣ်သ့ၣ်ဒၣ်လီၤ ဖိဒိၣ် ဆိကမိၣ်ဖါတံၢ်နီတမံၤတဂ့ၤ. ဒီးဝဲဒၣ်ဒုးပတဆိကမိၣ်နီတမံၤဘၣ် ဖါတံၢ် ပှၤတဘျီန့ၣ်တဲတကိးတၢ်တပျၢ်ဖိနၤ ပှၤဒီပုၢ်ဒိၣ်ဖါတံၢ်သၢဂၤန့ၣ်ကဲလီၤ. တဘျီဒီးဖါတံၢ်သံကွၢ်ဝဲဒၣ်သုခံဂၤန့ၣ်နၤ, သံကွၢ်ဒၣ်ခံဂၤန့ၣ်ဘျီ မ့ၢ်ဘၣ်ဖိဒိၣ်ဒီး အံၤဒီး ထီၣ်ဒုဒုး ကဘၣ်မ့ၢ်နသုခးဘၣ်လီၤသး, မ့ၢ်ဝဲယၤဖါတံၢ်ဒီး ပခးဘၣ်လီၤတၢ်တဲဝဲ, နကွၢ်လၢကျိလီၢ်သဲးလီၤဒီး ပခးလီၤဒီး ပတိၢ်နီၣ်ဘၣ်လီၤ ပခးဘၣ်လီၤဖါတံၢ်. အန့ၣ် ဖါတံၢ်တဂၤန့ၣ်တဲအီၤဒီး မ့ၢ်ဘၣ်ဖိဒိၣ်ဒီး မ့မ့ၢ်လၢနသုမ့ၢ်ခးဘၣ်ဒ်လဲၣ်ဒ်လဲၣ်ဒီး နသုတၢ်ဒီးနသုကစၢ်နသုက့ၤကၠီအီၣ်ယၤ ဖါတံၢ်ဝဲဖါတံၢ်တမၤဘၣ်နၤ, နသုသးမ့ၢ်အိၣ်ဖါတံၢ်နီတယဲၢ်ဝဲမ့ၢ်ဂ့ၤ နီတပီၢ်မ့ၢ်ဂ့ၤ နီတကံလိမ့ၢ်ဂ့ၤဒီး ပှၤသုဟ့ၣ်ဒီးအီၣ်ဖါတံၢ်သ့လီၤနၤ တဲဝဲကံၣ်ဒုးနီတပၤသ့ၣ်ဆဲးတဘၣ်ဘၣ်. ပှၢ်တဘျီန့ၣ် ဖါတံၢ်ဂၤန့ၣ် တဲဝဲဒ်န့ၣ်လီၤဒီး ပှၤတမ့ၢ်ဘၣ်ဖါတံၢ်, တမံၤတမံၤဒီး မၤကဲဝံၤလီၤ. ထီၣ်တဒုပကးလီၤဝဲဂၤအီၣ်မူနီၢ်နီၢ်လီၤဒီး ပက့ၤကၠီလၢနံၣ်န့ၣ်ဃီပူၤလီၤ. ဝဲဒၣ်ပအိၣ်နီတဂၤပှ့ၤတဘိလီၤ. ပဖိတအိၣ်မါတအိၣ်ဘၣ်, ပတၢ်တပာ်ဃုအီၣ်ဃးအီၣ်တၢ်မၤသးအိၣ်ပမိၢ်ပပၢ်လီၤ. ဖါတံၢ်တဲဝဲ ပမ့ၢ်ဘၣ်က့ၤလၢနၤကသ့ၣ် အစ့ၢ်ယံၤဒီးက့ၤ ပကက့ၤသ့ၣ်ဒီးတၢ်ကီတၢ်ခဲလၢပဂီၢ်ဒီးအိၣ်ဒီးက့ၤ ဘၣ်က့ၤကၠီဘၣ်က့ၤသ့ၣ်တၢ်တဲဝဲ, နိၣ်ဒူသဝီဒီး တယံၤလၢခိၣ်ဒီးနိၣ်ခဲအံၤကစၢၢ်လးခီလီၤမ့ၢ်ယၤ. တဘျီန့ၣ် ဖါတံၢ်တဂၤန့ၣ်တဲန့ၣ် မ့ၢ်ဖိဒိၣ် အိၣ်ခဲကစၢၢ်လးခီလီၤ. သုလဲၤဟးလၢဖါတံၢ်အိၣ်သ့ၣ်သ့, သု မိၢ်ကီၢ်မ့ၢ်ဒ်သိးလၢနသုတဲ ဒ်သိးလၢနသု ဖိတအိၣ်မါတအိၣ်ဘၣ်, နသု ဖိသၣ်ခွါလီၤသးနသုခံဂၤမ့ၢ်ကဲ, ဖိသၣ်ခွါညါဝဲဒၣ်ဒုး ဖါတံၢ်ဝဲဒၣ်ဖိသၣ်ခွါလီၤ တဲဝဲဒၣ်, တမ့ၢ်လၢပဖိတအိၣ်မါတအိၣ်နီတဘျီဒံးဘၣ်. အပှၤနၤ ဖါတံၢ်တဂၤန့ၣ် တဲဘၣ်ပိာ်နၤမ့ၢ်ဝဲ, ယဖိဒိၣ်မုၣ်ဒုးအိၣ်တဂၤခံဂၤညါတဲဝဲ, က့ၤဒီးခါဒီးနသုနီတဂၤကဲတဘၣ်, ဖါတံၢ်န့ၣ် နတဲကီတၢ်ကဲန့ၣ်တဂ့ၤ ပမဲာ်ဆှးက့ၤဒီးဝဲဒၣ်, အလိၣ်မဲာ်ဆှးဘၣ်ဖိဒိၣ်, ဖိဒိၣ်မုၣ်န့ၣ် ဒိၣ်ပိာ်မုၣ်ပှၤတဂၤစ့တံၢ်လီၤတဲဝဲ, မ့ၢ်ဒီးယၤဒီး ဖါတံၢ်ဒိၣ်တၢ် ကဲဒုး ဖိဒိၣ်မုၣ်ဒုး ဒ်သိးဖါတံၢ်ကးသ့ဆိကမိၣ်ဒုး, ဟ့ၣ် နတဲမနုၤလဲၣ် ဖါတံၢ်ဒိၣ်လီၢ်သီလၢညါယဲ, မုၣ်ကနီၤဒုး တဆ့ကံသီၣ်ဖးဖးလဲၣ်တဲဝဲ, အန့ၣ် ပှၤတဘျီန့ၣ် တဲဝဲဒၣ် မၤကဲဝံၤလီၤဖိဒိၣ်, ကၠီလီၤထီၣ်ဒုးပက့ၤယီၤ, မ့ၢ်တယီၤသ့ၣ်ပကးလီၤညၣ်ဂၤလိၣ်လိၣ်ပကဲပဝံၤဝံၤလီၤတဲဝဲ မၤတဘၣ်ဘၣ်, ပမ့ၢ်ဘၣ်က့ၤယီၤကဲဒီးအဃူဃၢပှၢ်ပ့ၢ်ဒီးဘၣ် ပက့ၤဘျၣ်လီၤယဲဝံၤလီၤ. ပှၤခဲတဘျီန့ၣ် အဘျၣ်လီၤထီၣ်ဒုးန့ၣ် ပှၤဘျၣ်လီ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 ၤ ပှၤတၢ်န့ၣ်ညါတဂၤတဝံချၢပၢပၢယဲ ဝံတယီၤ ဝံတယီၤတယီၤနၤဒီး တဘျီန့ၣ် ဝံတဝံယီၤတယီၤခဲတဘျီဒုးဒီး ပှၤ တၢ်န့ၣ်ဟးက့ၤလံနၤနီၤ, ဟးက့ၤ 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 ပှၤပမ့ၢ်တဲလၢဖုန့ၣ် ဟးက့ၤအုၣ်ညါခဲတဝီခိၣ်ထီၣ်က့ၤနၤတဲဝဲ ဟးက့ၤတုၤလီၤခဲတဝီခိၣ်ထီၣ်လီၤ ပှၤဟးက့ၤနုာ်လီၤခဲဒူပူၤတဝီပူၤနီၤ ဝ့ၢ် ပှၤဒူပူၤတဝီပူၤကွၢ်ထံညါတဂၤတဂၤဂၤ ဟ့ၣ် တၢ်နံၤညါဖါတံၢ်ကျီတဂၤ မဲာ်ဟးက့ၤကွၢ်ဒီး မတဂၤခံဂၤလဲၣ်နၤ ဘၣ်ထံၣ်ဘၣ်မဲာ်သူမဲာ်သၣ်နီတဘျီလဲၣ်နၤဝဲတဲ တဘျီန့ၣ်ဒုးဝဲဒီး ကွၢ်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  ဝ့ၢ်ဟးက့ၤဝံဒီးတၢ်လီၤစူၤလီၤစဲ ပိာ်လိပာ်လါတဂၤတပုၢ်နၤ မ့ၢ်မတၤဒုးလဲၣ်နၤ တဘျီန့ၣ် ပှၤဝဲကွၢ်ထံ ပှၤပဒူဖိတဝီဖိကွၢ်ထံတဂၤတဂၤတဂၤနၤ တဘျီန့ၣ် ပှၤစီၤဆါတၢ်စီၤကျၢၤဒီး ဟးက့ၤစၢ်လီၤဝဲကဲဒူခိၣ် နုာ်လီၤကဲဒူခိၣ်သဝီပူၤလီၤ ပှၤလူၤကျ့ၣ်ကွၢ်မုၣ်ကနီၤအံၤနၤ ဖါတံၢ်တဂၤန့ၣ်တဲမုၣ်ကနီၤအါဂ့ၤမးန့ၣ် တဲဝဲဒၣ် ကဲဒူသဝီတဖျၢၣ်န့ၣ်အပူၤန့ၣ် တဘျီန့ၣ်ဒုးဒီး ပှၤလူၤကျ့ၣ်လူၤကျ့ၣ် ပှၤမုၣ်ကနီၤဒုးအိၣ်ညါတဂၤဂ့ၤခံဂၤဂ့ၤနၤ တၢ်တဲဝဲ ပှၤ တဘျီဒီးက့ၤဃီဒီးတစဲးဖိတဘျီဒီး ပှၤတၢ်တုၤဒီးဝဲလၢအဝဲဖါတံၢ်ကျီဟံၣ်န့ၣ်နၤ တုၤဒီးလၢဖါတံၤကျီဟံၣ်လီၤ ပှၤဖါတံၤကျီန့ၣ်တဲ ဟဲက့ၤကိးတၢ်, ဝ့ၢ်မုၢ်ပှၢ်, ဝ့ၢ်မုၢ်ပှၢ်, မတၤတဂၤဟဲက့ၤကိးဒီးတၢ်ဂီၤလီၤ ချ့လီၤ. ဘၣ်တဘျီန့ၣ် အမါဟဲက့ၤကွၢ် ဟဲထီၣ်ကွၢ်လီၤဒီး အ့ၣ် ဒီးဖုပှၢ်ဒီး နလဲၤကိးဘျီကိးဘျီဒီး နလဲၤတၢ်တဂီၤညါဒီး နပီလဲၤဒီး နခိၣ်တခံတကဒၢဒီး နခိၣ်ပၢၤလီၤဒီးလံနဒါယလီၤ. အလါ နမုၢ်ပှၢ် တၢ်တဂီၤညါဒုး အီၣ်ဘၣ်ကသူဝဲတဲဝဲ, အီၣ်ဘၣ်ကသူဒ်လဲၣ်နၤ. အိၣ်ဒီး ခံမံၤတမံၤဒီးဟီဒီး နဟဲက့ၤကိးဒီး ဖိဒိၣ်ခွါခံဂၤဒီး မဲာ်သီနါသီဘၣ်ထံၣ်ဘၣ်နီတဘျီလဲၣ်နၤလီၤ. ဟ့ တၢ်တဲအါတဂ့ၤ မုၢ်ပှၢ် ဒိလၢဖိဒိၣ်ခွါခံဂၤဒီး အီၣ်ဘၣ်မ့ၤဒီး အီၣ်ဘၣ်ထံဘၣ်ဘျုးနံၤဘျုးသီတဲဝဲ ဟဲလၢပှၤဒိၣ်ခိၣ်ပူၤန့ၣ်တဲဝဲ, ဒိလီၤဆိမ့ၤ ဒိလီၤထံချီတဲဝဲ. အကဲဘျီဒီး အမါန့ၣ်ဒုး ပှၤဖှံလီၤယဲၢ်ဒၣ်တဲဝဲ, မါန့ၣ်ဖှံလီၤဒီး ကရီဒိလီၤထံချီ မၤမနုၤမတၤ ပှၤဒိလီၤမ့ၤန့ၣ်နၤ. တသ့ခံသ့လီၤ ပှၤတဲဝဲဒၣ် ဖိဒိၣ်ခွါအိၣ်ဘှံးသး ပာ်လီၤတၢ်ဖံးတၢ်ညၣ်တဲဝဲ, ပာ်လီၤတၢ်ဖံးတၢ်ညၣ်. ပှၤပာ်လီၤတၢ်ဖံးတၢ်ညၣ်တဂၤတပုၢ်တဂၤပုၢ်တပှၢ်တကးဒံးဘၣ် လၢထၢၣ်ပူၤန့ၣ် ထိၣ်ဂ့ၤဆီမံၤအိၣ်ဒီးဘျုးဘ့ၣ်ဒံးနၤတၢ်တဲဝဲ. တဂၤလွံၢ်ဘ့ၣ်ယဲၢ်ဘ့ၣ် တဂၤလွံၢ်ဘ့ၣ်ယဲၢ်ဘ့ၣ် တၢ်ခံဂၤန့ၣ် တၢ်ကန့ၢ်လၢညါဘ့ၣ်လၢဆံညါယဲၢ်နၤတဲဝဲ. ဝဲဒီးကသူဒုးတဲဝဲ အိၣ်ဒီးနံၣ်လါပှဲၤပှဲၤ ဖိဒိၣ်ခွါ, အီၣ်ဘၣ်တၢ်ကဲတအိၣ်နီတဘျီဘၣ်တဲဝဲ, အိၣ်ဘှံးအိၣ်ဘှံးတဲဝဲ. အတလိၣ်ဘၣ်ဖါတံၢ်, ဝဲဒၣ်န့ၣ် အီၣ်အံၤ ဟးနီၤပှၤဒူဖိတကီဖိခဲတဲဝဲ, လၢပမ့ၢ်က့ၤဒီးဘျီန့ၣ် ပက့ၤဃုအီၣ်ဒီးလၢကျဲဘၣ်ဒီးလီၤ ဖါတံၢ်တလိၣ်လၢၤဘၣ်. ဒီးတဲဝဲဒၣ် မ့ၢ်ဃုအီၣ်ဘၣ်န့ၣ်မ့ၢ်အဖိဒိၣ်ခွါ, တဲဝဲဒၣ်ဒီး ခဲကီးသုဘၣ်က့ၤကၠီၤန့ၢ်သုမိၢ်သုပၢ်အိၣ်ဒီးယၤသၢ နသုတၢ် ပန့ၣ်ပဟးအီၣ်နၤကသ့ၣ်ဂ့ၤ ဘၣ်နီၣ်မိၢ်ပၢ်လၢလီၢ်ခံက့ၤ ဖိဒိၣ်သ့ၣ်ဧၢ. တဘၣ်နီတမံၤဘၣ် ဖါတံၢ်ဝဲဒၣ်န့ၣ် ပလဲၤလၢညါပဃုလၢညါ, ပက့ၤလၢခံပဃုလၢခံသ့လီၤတဲဝဲ, ဘၣ်လိၣ်ဆိကမိၣ်ဆိကမးနီတမံၤတဂ့ၤ, အနီၤလီၤပှၤဒူဖိတကီဖိခဲအီၤ ဘၣ်နီတမံၤဘၣ်တဲဝဲ. ပှၤတဘျီန့ၣ် ခဲတဘျီဒီး ပှၤတသ့ခံသ့န့ၣ် ပှၤ တဲဝဲဒၣ်ဖါတံၢ်ကျီန့ၣ် ပှၤပာ်လီၤဒီးလၢဖါတံၢ် ဒ်သိးလၢ ဒူသဝီတဖျၢၣ်န့ၣ် တဲဝဲတဝီ သူၣ်က့သးပှၢ်သဲးဒုတအိၣ်ဘၣ် တဲဝဲတၢ်တၢ်မံၤတမံၤမ့ၢ်ဒီး ပှၤလဲၤပာ်ကဲဘၣ်ဝဲဒၣ်ခဲဖါတံၢ်ကျီတဂၤန့ၣ်နၤ, ပမ့ၢ်တဲလီၤတၢ်ကတိၤတမံၤမ့ၢ် ကဲဝဲတဝီသးပှၢ်ကဲဖါတံၢ်ကျီတဂၤန့ၣ်ယလီၤနၤ. ကဲဘျီန့ၣ် ဖါတံၢ်ကျီန့ၣ် ထုးလီၤဒီး အဝဲ ဝဲ ကျုၢ်ကုးဖိတကုးန့ၣ် ပာ်ဒိလီၤဒီး အတကျိးဖျါန့ၣ် တၢ်ကျီး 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 ဟ့ၣ် ပတဲမတၤဒုလဲၣ်, ဖါတံၢ်ကျီမိၢ်ပှၢ်ဒီးဟဲက့ၤကိးဒီး တၢ်ပိာ်ခွါခံဂၤညါဘီၣ်ဘီၣ်ဖိဒီးအတဲ, ယတသ့ကသ့အဒိလီၤလၢကျိး, တၢ်ဘၣ်မၤယလီၤ လဲၤဘၣ်ကဘူးအါဝဲတဲ. အါဒီးပှၤဘၣ်နီၤနီၤဒီး အၢဒီးတၢ်ပိာ်ခွါခံဂၤဒိၣ်တပိာ်ခွါဒီးဂ့ၤမးဒီး အဲၣ်ဒိးထံၣ်ယဲ ဘၣ်လဲၤဘၣ်လဲၤတဲဝဲ. ပှၤ တဲလီၤသးယါကွၢ်ကွၢ် နကလဲၤဘၣ်သး ယကလဲၤဘၣ်သး ဟ့ၣ် လဲၤကွၢ်ဒဲးဝဲလီၤ, လဲၤဒီဒီးတဲဝဲ. ပှၤလဲၤလံနၤ ဒူဖိတကီဖိလဲၤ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  အဖိပှၤထံၣ်ဝဲဒၣ် တၢ်ပိာ်ခွါခံဂၤန့ၣ် ဘျီဒီး တဘျီဒီးဖါတံၢ်ကျီန့ၣ်တဲ, မ့ၢ်ဘၣ် ဒူဖိတကီဖိသ့ၣ်, သုဟဲဖှိၣ်လၢာ်လံဧါ. ပှၤတဲ လၢာ်လံမ့ၢ် ဖါတံၢ်ကျီလၢာ်လံ ပှၤတဲ. တဘျီန့ၣ်ဘျီဒီး မ့ၢ်လၢာ်န့ၣ် အံၤတဲဝဲဒၣ် တၢ်တနံၤညါဒုး တၢ်ဆိၣ်ဂ့ၤဘၣ်နသုနၤတဲဝဲ သုကအီၣ်ဘၣ်ကသူဒ်သိးယၤလီၤတဲဝဲ. ပတဲကအီၣ်ဘၣ်ကသူဒ်သိးယၤဒီးဒ်လဲၣ်နၤ ပတဲ ဖါတံၢ်ကျီ ပတဲ နတၢ်န့ၣ် ပှၤကလဲၤအီၣ်ဘၣ်ကသူဒ်လဲၣ်နၤ ပတဲ. တဲတဂ့ၤ တဲတဂ့ၤ တဲဝဲ ဖိဒိၣ်ခွါခံဂၤ ပှၤကညီလၢဖျဲးကတၢၢ်ခံဂၤလီၤနၤ တဲဝဲ. နသုသ့ၣ်ညါအမံၤသၣ်လံဧါ. ဟၢဒီး ပှၤတဲသ့ၣ်ညါဝဲလဲၣ်နၤဒီး ဖါတံၢ်ဒီး တဲတၢ်ဒီး ပတထံၣ်ဘၣ်မဲာ်သူၣ်မဲာ်သၣ်ဒီးနီတဘျီဒီး ပကလဲၤသ့ၣ်ညါဒီးဒ်လဲၣ်နၤနီၤ. ပှၤခံမံၤတမံၤဒီး ဝံသးစူၤ ပှၤဖိဒိၣ်သ့ၣ်ဧၢ တဲဝဲ. ပှၤဖိဒိၣ်ခွါ အဆိကတၢၢ်နသုမ့ၤစဲးလီၤဆိ နသုမံၤစဲးဖိ. ပှၤ မ့ၤစဲးလီၤမံၤ ပှၤဆိကတၢၢ်ဒီး ပှၤ ယဲဒၣ်ယမံၤလၢ ဝၤအံၤခရါ တဲဝဲ history လီၤ ယဲဒၣ် မ့ၢ်အဝဲတဂၤဒီး ကၠီဆၣ် ကၠီဆၣ် တဲဝဲ. ပှၤမ့ၤစဲးလီၤမံၤယဲန့ၣ် ယါခီယါခီ ပှၤတၢ်တဲကဲဘျီဒုဒီး ပှၤတဲပှၤနၢ်ဟူဘၣ်နသုမံၤဒီး သူၣ်မုာ်သးမုာ်ယံၤနၤ တဲဝဲ. အံၤတဲဝဲ ပှၤအထုးလီၤဝဲဒၣ်ထိၣ်ဂ့ၤဆီမံၤသ့ၣ်တဖၣ်န့ၣ် ပှၤဖ့ၣ်ဒုးအီၣ်ဝဲဒၣ်ခဲန့ၣ် တဂၤတဘ့ၣ် တဂၤတဘ့ၣ် တဂၤဘ့ၣ် မ့ၢ်ကဲလၢတၢ်ဖံးတၢ်ညၣ်ဒီး ပှၤနီၤလီၤဘၣ်ထီၣ်မံၤတဒုန့ၣ် ညၣ်န့ၣ်နၤ ပှၤတၢ်ကူလၢညါမူးမူးနီၢ်နီၢ်က့နၤ တၢ်တဲဝဲခဲန့ၣ်. တဘျီန့ၣ်ဒုး ပှၤဘၣ်ဖါတံၢ်ကျီန့ၣ် တဲဖိဒိၣ်အီၣ်မ့ၤအီၤ တဲဝဲ နသုလီၤဘဲဖးယံၤဒုး ဖါတံၢ်ဒုးသ့ၣ်ညါပှၤလံနၤ တၢ်တဲဝဲ. ပှၤတဘျီဒီး က့ၤထီၣ်ဝဲလၢဟံၣ်ပူၤဒီး အီၣ်ဘၣ်တကိးမံၤ လၢပှၤဒူဖိတဝီဖိလၢအဂၤသ့ၣ်တဖၣ်ဒီး တီၢ်ဖြါသးလီၤဒီး က့ၤဒီးတဂၤလၢဟံၣ်တဂၤလၢဃီ ပှၤက့ၤဖီတ့ၢ်အီၤ ပှၤတဲဝဲတၢ်တနံၤန့ၣ် တဲဝဲ မ့ၢ်ဘၣ်ကဲလၢပှၤအိၣ်ဟံၣ်ခဲန့ၣ် တဖျၢၣ်ခံဖျၢၣ်န့ၣ် တဲဝဲ ပှၤဟံၣ်ခိၣ်ဒုးအိၣ်တဘျုးညါကဲ တဲဝဲဒၣ်, ခိၣ်ကီၢ်ဆၣ်ခံသဝီန့ၣ် တဲဝဲ ဟံၣ်ခိၣ်ဒုးအိၣ်တဘျုးကဲ တဲဝဲ, တၢ်ဘျီန့ၣ် ပှၤတဲဝဲဒၣ် တၢ်ဖီလီၤယဆိထံအမဒုထံ အဖီလီၤကသူဟီၣ်ဘီၣ်န့ၣ် နၢမူလီၤကဖုပာ်ယဲနၤ တဲဝဲ နၢမူဒီသဝီ တဲဝဲ တဘျီန့ၣ်ခဲန့ၣ်ဒီး မၤတဘၣ်မၤတပူၤလၢၤဘၣ်ဘျီဒီး ပှၤ ဖိဒိၣ်ခွါခံဂၤန့ၣ် အီၣ်မ့ၤန့ၣ် စီၤဆၣ်ဒီးစီၤကျၢၤ အီၣ်မ့ၤအီထံဘျီ ပှၤအိၣ်ကနၣ်ထံတၢ်ခဲန့ၣ် ဃဲ အိၣ်ဘှံးအိၣ်သါအီၣ်မီခွးတပျုၢ်တၢ်ယၤ တဲဝဲ ဖိဒိၣ်ခွါ, အိၣ်ဘှံးဝဲဒၣ်ခဲခဲန့ၣ်နၤ တဲဝဲ တဘျီန့ၣ် ဖါတံၢ်ဂၤန့ၣ် သံကွၢ်ဝဲအသုခံဂၤန့ၣ် ပှၤသံကွၢ်တၢ်တမ့ၢ်ဘၣ်, ဖိဒိၣ်ခွါန့ၣ် သုတၢ်မ့ၢ် သုဆိကမိၣ်သုဆိကမးဒီးကလဲၣ် မ့ၢ်သုကလဲၤသုကက့ၤဒီးလၢညါဒံးဧါ မ့ၢ်သုကစမးလဲၤဆူညါဝဲ မ့ၢ်သုကက့ၤကဒါဝဲကလဲၣ်. တဘျီန့ၣ် စီၤကျၢၤဒီးစီၤဆၣ်ဒီးတဲဝဲဒၣ်န့ၣ် တဲဝဲဒၣ် ပှၤဖါတံၢ်ဧၢ နၤတဲဝဲ ပှၤပဆိကမိၣ်ဒီး ပတစမးလဲၤလၢညါလၢၤဘၣ်နၤ, ပမ့ၢ်လဲၤလၢညါနာ်က့သ့ၣ် ပှၤပတၢ်အီၣ်တၢ်အီ ဘုဘ့ၣ်ခါသးသ့ၣ်လဲၤတအိၣ်လၢၤဘၣ်နၤ, ပဆိကမိၣ်ပဟဲကတုၤလီၤတၢ်ခဲလီၤ ဘၣ်ဒီးဝံၤလီၤဒီး ပကက့ၤကဒါလီၤနၤ ဖါတံၢ်. တဘျီန့ၣ် ဖါတံၢ်ကျီန့ၣ်ဟီဒုးတဲဒီးနၤ ပှၤဖိဒိၣ်တဲဝဲဒၣ် နသုမ့ၢ်လဲၤလၢညါနာ်က့သ့ၣ် သုလဲၤသ့လီၤတဲဝဲ, သုလဲၤလၢညါဃီခဲလၢာ် တၢ်အိၣ်ဒူအိၣ်တဝီဒီးကတၢၢ်လီၤတၢ်ခဲပအိၣ်ဒီးလီၤမး, သုမ့ၢ်လဲၤဒီးလၢညါဒီး သုဘုဘ့ၣ်ဘုခၣ်သး မ့ၢ်တအိၣ်ဘၣ်ဒီး ဖါတံၢ်ဖဲဒုးသုတဘၣ်နီတမံၤဘၣ်, ဖါတံၢ်ဝဲဘုဘ့ၣ်ခၣ်သးလၢသုကလဲၤသုက့ၤ ဝီန့ၣ်ဒုးအိၣ်လီၤ တဘၣ်နီတမံၤဧါ, ဖါတံၢ်ဟ့ၣ်ဒုးဒၣ်ဝဲနသု, ကၠီအီၣ်သဲးအီၤ, သုဆိကမိၣ်ဒ်လဲၣ် မ့ၢ်သုကက့ၤကဒါဘၣ်, သုမ့ၢ်က့ၤနာ်က့သ့ၣ် သုဘၣ်က့ၤဒီးလၢကျဲဒီးအသီအါထီၣ်က့နၤ, သုကဘၣ်က့ၤမံတီၢ်တသီခံသီကျဲဒီး သုဘုဘ့ၣ်ခၣ်သးမ့ၢ်တအိၣ်ဘၣ်ဒီး ကဟ့ၣ်ဒုးဖါတံၢ်သုတၢ်မၤသး ဆၢကတီၢ်ခါန့ၣ်ဒီး ပှၤသုဟဲတုၤဘၣ်လံဒီး သုဘၣ်မံအိၣ်တကိးပှၤနီတနၤခံနၤသၢ နၤဖိဒိၣ်ခွါ. တဘျီဒီးအသုခံဂၤန့ၣ်တဲဒီး ဖါတံၢ်ဒီးမၤဘၣ်ဒီး မ့ၢ်မံအိၣ်တကိးဒီးမံအိၣ်တကိးသ့လီၤမး တဘၣ်နီတမံၤမး. ပှၤနၤ ပမ့ၢ်တဲဒီးလၢအဖုၣ်ဒီးဒုး ပှၤမုၢ်ဟါလီၤလီၢ်ဒီးလံနၤနီၤ, မုၢ်ဟါလီၤလီၢ်ခဲန့ၣ်ဒီးဘျီဒီး ပှၤနၤတၢ်တနၤန့ၣ် တဲဝဲဖါတံၢ်တဂၤန့ၣ်ဒီး အိၣ်လီၤဆီကဲးက့ၤ တဲဝဲဖါတံၢ်အိၣ်ဒီးတဂၤက့ၤ, ဖါတံၢ်ဒီးမုၢ်ဂၤန့ၣ် အိၣ်ဒီမါဝၤခံဂၤဒီးက့ၤလီၤဒၣ်တဲဝဲ အိၣ်ဒီမါဝၤခံဂၤန့ၣ် အိၣ်ဝဲဒၣ်လၢတဝီခံလီၤန့ၣ် တဲဝဲဒၣ် တၢ်န့ၣ်လၢပှၤကတီၢ်ထံးအီၤန့ၣ် တဲဝဲဒၣ် တၢ်ဘုၣ်ဒီးကျီၢ် အိၣ်ဒီးဒုခံဒုက့ၤ တဲဝဲ အိၣ်ဒီးကျီၢ်ကရၢမတၤဂၤဒ်သိး လဲၤမၤစ့မၤအီၣ်နၤသဲးသ့ၣ်တဖၣ်န့ၣ် လဲၤမံလၢစ့ဒဲမတၤဒဲန့ၣ် တဲဝဲ ပှၤတဲဝဲဒၣ်ဘၣ်တနၤန့ၣ်နၤ ပှၤမုၢ်ဟါလီၤလီၤဘျီဒုး ပှၤ တၢ်ခံးလီၤလီၤ ကွဲကၠီကွဲကၠီယၤခီယၤခီ ပှၤ ဖါတံၢ်ဒီးမုၢ်ဂၤခံဂၤန့ၣ် မံက့ၤလီၤတၢ်တဲဝဲဒၣ် မံခဲန့ၣ်လီၤဒီး မံ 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 ပှၤခဲန့ၣ်ဘျီ ကဘၣ်လၢ မုၢ်ဟါလီၤ တယံာ်လၢၤကီၢ်ဒံးဘၣ် ဘၣ်ကဲနၣ်ရံၣ် 10 ဆံဘျဲၣ်ဘျဲၣ်အခဲန့ၣ်ဘျီဒီး ပှၤကျီၢ်သ့ၣ်တဖၣ်န့ၣ်ဒီး ခးမတ့ၢ်သီၣ်ဒီးကျၢၤကျၢၤကျၢၤ ပှ့ၤ ကိးပသူလီၤ ဝါ ဝါ ပှ့ၤ ကိးပသူဒီးဘၣ်လဲၣ်နၤ ဘျီန့ၣ် ဖါတံၢ်ဂၤန့ၣ် အမါတဲဝဲ ခွဲးတံၢ်ဝဲအဝၤန့ၣ် ဖုဖါ ဖုဖါ တဲဝဲ ကိးထၢ တမ့ၢ်ဘၣ် နကျီၢ်သ့ၣ်တဖၣ်ဒီး ခးမတူၢ်ခးမတ့ဒီး ကိးဒီးမိၢ်ကိးဒီးဘၣ်ဒီး မ့ၢ်မနုၤမ့ၢ်မတၤလဲၣ်နၤ မ့ၢ်ဘၣ်နလဲၤကွၢ်လံနၤ ဒီးပှၤ ဘၣ်လၢမံၤဘၣ်လၢဂဲၤဒီးကျီၢ်ဒီး ခးမတူၢ်ခးမတ့ဒီး ဘၣ်ဒီးမတၤလဲၣ်နၤနီၤ တဘျီန့ၣ် ဖါတံၢ်တဂၤဒီး ဂဲၤထၢၣ်ဒီးဘၣ်န့ၣ် ဂဲၤထၢၣ်ဘျီဒီး လဲၤဃီန့ၣ် ဒွဲၣ်လီၤဒီးအိၣ်ဆီဒၢဖျၢၣ်န့ၣ် အိၣ်ဆီကြီမညိန့ၣ် ပှၤသးပှၢ်လၢညါဒွဲၣ်ဒီးအိၣ်ဆီဒၢမညိန့ၣ် ဒွဲၣ်လီၤဘျီဒီးလဲၤဃီန့ၣ် လဲၤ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  လဲၤဃီဘျီဒီး ကွၢ်ဝဲကျဲကျီၢ်ကရၢပူၤန့ၣ် အ့ၣ်ဒီးကျီၢ်ဒုးဒီးသုးသးလၢတၢ်နၢ်ထံးလၢကၠီဒီးဘၣ်ဒီးမတၤဒုးအိၣ်ဒီးလၢညါသူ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  ဒ်သိးလၢ ဆ့ၣ်နီၤအီၣ်ဒီးတၢ်တဒုလဲၣ်နၤ တဘျီန့ၣ် အ့ၣ်ဒီးဘၣ်ဒီးမတၤလဲၣ် လဲၤကွၢ်ဖါတံၢ်ဂၤန့ၣ် လဲၤဃီဘိထီၣ်ဘိထီၣ်ဘိထီၣ်ကွၢ် အ့ၣ် ဘၣ်ဘီသိၣ်မုၢ် တၢ်ဘၣ်ဘီသိၣ်ဒုးတၢ်ဆဲးကီးဒီး အ့ၣ် ဘီသိၣ်ဒီးကိးပသူလၢတဂီၤန့ၣ် ပှၤကလုၢ်ချုးဒီးထံၣ်လီၤနၤ ဘီသိၣ်န့ၣ် အကလုၢ်သီၣ်လီၤခဲခဲန့ၣ်နၤ တဘျီန့ၣ် ဘီသိၣ်ကလုၢ်သီၣ်လီၤခဲန့ၣ်ထံၣ်လီၤဒီး တၢ်အ့ၣ်ဝဲဒၣ်တၢ်ဖုပှၢ်န့ၣ် ပှၤတၢ်ပီၤတံၢ်တၢ်ဖုပှၢ်န့ၣ်ဘျီဒီး ဝ့ၢ်လၢအမါဒီးမဲာ်အကိးပသူလီၤဒီးန့ၣ် ဘၣ်လၢပတဘျီန့ၣ် အမါန့ၣ် စံၣ်လီၤနၤ ပှၤမီစံၣ်လီၤဒွဲၣ်လီၤဒီးအိၣ်ဆီဒၢဖျၢၣ်န့ၣ် စံၣ်လီၤပျါန့ၣ် လဲၤဃီလၢဝ့ၢ်ထံၣ်ဝဲဒၣ်ဘီသိၣ်ဒုးန့ၣ် အ့ၣ်ဆ့ဆိဝါခဲန့ၣ်ဘျီဒီး ဝါခဲန့ၣ်ဘျီဒီး မၤကမၤစၢၤဝဲဒီးတၢ်ကစၢ်နီၢ်ပိာ်မုၣ်ပိာ်မၢၤ မၤစၢၤဝဲတသ့ကဲဘျီန့ၣ်, ပှၤတထံၣ်ဃီန့ၣ် မၤတဘၣ်မၤတဘိ ပှၤတမုၣ်ပှၤကံခးချ့လီၤလၢဘၣ်ဘၣ်န့ၣ် ဒီးကိးဟးက့ၤကံလီၤန့ၣ်ကန့ၣ်, ဟးက့ၤကံ ဟးက့ၤကံဒီး ဟးက့ၤကံ ဟးက့ၤကံဒီး ဟးက့ၤကံ ကိးပသူဝဲ မၤစၢၤက့ၤ မၤစၢၤက့ၤ တဲဝဲဒၣ် ဘီသိ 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 ဝ့ၢ်တထံၣ်ဃီန့ၣ် ဟးက့ၤကံ ကံ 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 ပှၤတစ့ၢ်ဖိဒီး တုၤလီၤဒူပူၤတကီပူၤန့ၣ် ပှၤကိးပသူဝဲ မၤစၢၤက့ၤ မၤစၢၤက့ၤ ဘီသိအ့ၣ်ယဝၤလံလၢန့ၣ် ဝ့ၢ်တထံၣ်ဃီန့ၣ် ပှၤဒူဖိတကီဖိဒီး ဂဲၤထၢၣ်ဒီး ဝ့ၢ်မတၤဒုဒီးလံ မတၤဒုကဲလီၤဒီးသးဒီးလဲၣ် ကဲဘျီဒီး ဟိးလီၤဘျီဒီး ပှၤဘၣ်လဲၣ် အဒူဖိတကီဖိဟိးလီၤကဲဘျီ ဘၣ်လဲၣ်စီၤကျၢၤဒီးစီၤဆၣ်န့ၣ် ပှၤမံဂဲၤထၢၣ်ပှၤတဖျၢၣ်န့ၣ် ဖါတံၢ်တဂၤန့ၣ် ဖါတံၢ်ကျီန့ၣ် ဂဲၤထၢၣ် ဝ့ၢ်ဖိဒိၣ်ခွါ ဖိဒိၣ်ခွါ တဲဝဲဒၣ် ဝ့ၢ်ပှၤက့ၤကိးပသူလဲၣ်န့ၣ် ဘီသိ ဘီသိကလဲၤဘၣ်တဲ ပှၤတဖျၢၣ်န့ၣ် ဟိးလီၤကလၢလီၤတကျိ ပှၤဒွဲလီၤဒီးစိဒီးချါန့ၣ်ဘျီဒီး ပှၤဒူဖိတကီဖိကံလီၤလံနၤခဲန့ၣ် ပှၤဖါတံၢ်ကျီန့ၣ် ဒိလီၤပၠးဒီးကျီခဲန့ၣ် ကျဲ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  ဒိလီၤပၠး ကျဲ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  ပှၤဒူဖိတကီဖိဂဲၤထၢၣ်ကနၤခဲန့ၣ် ဂဲၤထၢၣ်ဘျီဒီးကံလီၤ ဝ့ၢ်မတၤဒုလဲၣ် မတၤဒုလဲၣ် ပှၤဒဲဒိၣ်မုၢ်ပှၢ် မတၤဒုကဲသးဒီးနၤလံ ပှၤကသါပၠးလၢန့ၣ် ဘီသိ ဘီသိအ့ၣ်ယဝၤလံ မၤစၢၤက့ၤ မၤစၢၤက့ၤ တဖျၢၣ်ဃီန့ၣ် ပှၤဒူဖိတကီဖိကံလီၤလွဲၤလံနၤခဲန့ၣ် လွဲၤဘျီဒုဒီး ပှၤလဲၤဝဲကျါန့ၣ် စီၤကျၢၤဒီးစီၤဆၣ်ပာ်က့ၤနၤ တၢ်တဲဝဲ လဲၤလီၤဝဲန့ၣ် လဲၤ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  လဲၤတုၤဝဲကဲဝဲအတၢ်မုၣ်ပှၢ်တဂၤန့ၣ် အဒဲလီၤဒီး ပှၤလဲၤကွၢ်ဝဲထံၣ်ဝဲကျီတဒူၣ်န့ၣ် ထံၣ်ကျီတဒူၣ်လီၤဒီး ပှၤတၢ်သွံၣ်လီၤဒုးလီၤအိၣ်နၤ ဘီသိအီၣ်တၢ်လီၢ်ခဲန့ၣ် တၢ်သွံၣ်လီၤကျီန့ၣ် သံဝဲခဲန့ၣ်ဒုး ဘျီဒီးတၢ်သွံၣ်လီၤလၢအဂၤမ့ၢ်အဝၤဒုးတထံၣ်လၢၤဘၣ်နၤ တၢ်တဲဝဲ ပှၤတၢ်မုၣ်ပှၢ်န့ၣ်ဒုးကွၢ်လီၤဒီးအဝၤလီၢ်န့ၣ် ပှၤတၢ်အ့ၣ်အမုၢ်ကီၢ်ခဲခဲအံၤဒီး ပှၤကစၢ်ဒုးဒီးဟီၣ်တဆဲးထူခံနၤ တၢ်တဲဝဲတၢ် ကသူၣ်ဘၣ်ဖှီၣ်သးဘၣ်ဖှီၣ်နၤသ့ၣ်မၤဝဲတဘၣ်နီတစဲးလၢၤခဲန့ၣ်ဘျီ ပှၤဘီသိန့ၣ်ကၠီအဝၤလံနၤနီၤ ဘီသိန့ၣ်ကၠီအဝၤခဲန့ၣ်ဘျီ က့ၤကၠီခဲလၢာ်ဒုး ပှၤတယာ်တဘၣ်ဘၣ်နၤ တဲဝဲဒၣ်ခဲန့ၣ်ဘျီဒီး ပှၤဒူဖိဖိအိၣ်ကနၣ်ထံတၢ်ဟးစၢ်ကွၢ်ကဲတၢ်ဃူတၢ်ဃၢၤန့ၣ် တၢ်ထံၣ်လၢတၢ်လီၤတိၢ်လီၤဆီဒီးတအိၣ်ဒီးနီတမံၤလၢၤဘၣ် ပှၤဝဲတဲဒိၣ်မုၢ်ပှၢ်ဧၢ နတၢ်မ့ၢ်တၢ်ဂ့ၢ်တၢ်ကျိၤကဲသးအခီၣ်ထံးခီၣ်ဘိဂၤဒ်လဲၣ်နၤနတၢ် ပှၤတမ့ၢ်ဘၣ် တဲဝဲဒၣ်ဒီး ပှၤဒီး မံဒီးမံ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 ဒီး တတူၢ်ကလာ်တဲဝဲဒၣ်ဒီး ကျီၢ်တဒူၣ်ဒီး ဆဲးထူခီၣ်ဆဲးထူခါဒီး ကိးပသူလီၤဒီး ဆိကမိၣ်သးဘၣ်ဒီးမတၤလဲၣ်ဒီး ယမၢဒီးယဝၤန့ၣ်လဲၤကွၢ်ဒီး ယဝၤဒီးလဲၤကွၢ်ဒီးတဘျီဒီး ကိးပသူလီၤသီၣ်တထံၣ်ဒီး ယဘျီဒီး ယလဲၤကွၢ်ဒီးထံၣ်ဝဲလၢဘီသိန့ၣ်အ့ၣ်အီၤလံ. ပှၤဘီသိတဒုန့ၣ်ဒုးတဆံးတဒုဘၣ်နၤ ပှၤ တဲဒၣ်ယဝၤဒုးလဲၤကလဲၣ်အံၤ ပှၤဒိၣ်ပူၤပှၤဒိၣ်ပူၤပှၤဖိဒိၣ်ကလံၤသ့ၣ်ဧၢ တဲဝဲဒၣ် ပှၤဂုာ်ကျဲးစၢးဃုန့ၢ်ယၤတုၤဘၣ် ယဝၤဒုးလဲၤကလဲၣ်နၤဝဲဒီး ပှၤဂုာ်ကျဲးစၢးဃုတနာ်က့လဲၤလဲၤလိာ်လဲၤကိၢ်နာ်က့သ့ၣ် ပှၤတထံၣ်ဘၣ်နၤ တၢ်မုၢ်ခံတၢ်နၤကဲဘျီ ပှၤတယာ်အခိၣ်အခံတဘၣ်လၢၤဘၣ်နၤ ပှၤတဲတမံၤမ့ၢ်ဒီး ပှၤဒိၣ်မုၢ်ပှၢ်ဧၢ ပာ်ဆူၣ်လီၤနသးနၤ ဝဲဒုးမၤတဘၣ်ဘၣ် ခဲမုၢ်ဆ့ၣ်မးဒီး ပမ့ၢ်ဘၣ်ဃုဒီး ပကဃုမူၤနီၢ်နီၢ်ယါ အံၤတၢ်ခံးတၢ်နၤဒီး ပလူၤသ့ၣ်လၢတဘူၣ်ဘၣ်ယဘၣ် တၢ်ဘၣ်ယိၣ်အိၣ်ဒီးတၢ်ဒူတၢ်ကိးမ့ၢ်န့ၣ် ခဲကီး ကကဲတၢ်ကီတၢ်ခဲ ကကဲလိာ်သးအါလီၤအါလီၤဒီး ပှၤဝံသးစူၤလီၤနၤ အိၣ်ခိးကနၣ်ဝဲ ခဲမုၢ်ဆ့ၣ်မးဝံၤလီၤ ပှၤတဲဒိၣ်ပှၢ်မၤတဘၣ်ဘၣ်နၤ ပှၢ်တဘျီန့ၣ်မၤတဘၣ်မၤတပူၤနီတစဲးလၢၤဘၣ် ဘၣ်အိၣ်ခိးကနၣ်ဝဲတုၤဝဲလၢတဲမုၢ်ဝါထီၣ်န့ၣ်နၤခဲန့ၣ် တုၤဒီးလၢမုၢ်ဝါလီၤခဲန့ၣ်ဘျီဒုဒီး ပှၤဝဲဒူဖိတကိးဖိန့ၣ် ကိးဖှိၣ်လိာ်သးပှၤကညီန့ၣ် အိၣ်ညါဂၤ 10 10 ဘျဲၣ်ယနၤ လၢပှၤကျါန့ၣ် စီၤကျၢၤဒီးစီၤဆၣ်ပၣ်ဒီးက့ၤ တၢ်တဲဝဲနၤ ပှၤ တဘျီန့ၣ် ပှၤအိၣ်ဖှိၣ်အိၣ်ဂီၤမူးမူးနီၢ်နီၢ်ဘျီန့ၣ် ကဘၣ်လဲၤဃုက့ၤဖါတံၢ်တဂၤန့ၣ်လီၤနၤနီၤ မ့ၢ်ဘီသိၣ်က့ၤကၠီဖဲလဲၣ်လီၤဒီးလီၤတံၢ်တဘၣ်ဝဲနၤ တၢ်တဲဝဲ တဘျီန့ၣ်ဒုး ပှၤလဲၤပျးထွဲလီၤန့ၣ် လဲၤပာ်လီၤပာ်လီၤပာ်လီၤ ပှၤပျးလီၤခဲန့ၣ်ဘျီန့ၣ် ပှၤတၢ်တုၤလီၤလၢပှၤတီၢ်ထံး တုၤလီၤလၢပှၤဒိၣ်လီၤအ့ၣ် ပှၤတဲဒီး ဘီသိၣ်ဒုး ပှၤပှၤကညီဒီတဂၤ ပှၤတၢ်လၢဘီသိၣ်န့ၣ် ဒီပုၢ်ဒီဝဲၢ်သ့ၣ် ကအီၣ်တၢ်တမံၤန့ၣ် တူၢ်ဆါသးကဲမး ပှၤတဲဝဲ တူၢ်ဆါသးတပီၢ်တလီၤ တူၢ်သံလီၤတဲဝဲ အီၣ်တၢ်တမံၤန့ၣ် တဘျီန့ၣ်ဘျီဒီး ပှၤ အိၣ်ပတုာ်တစ့ၢ်လီၤဒီး ပှၤဒူဖိတကိးဖိအိၣ်ဖှိၣ် ပှၤတဲတကိးတၢ်နၤခဲန့ၣ် အံၤဒုးနုာ်လီၤပှၢ်ပူၤဒုး လဲၤကလဲာ်လဲၤကလီၤဒီး အလီၢ်အကျဲတဖျါလၢၤဘၣ်ဒီး တဲပှၤဘၣ်ခွဲးလီၤလီၤသးဂၤ ကၠိဂၤကၠိဘၣ်ဃုလီၤနၤ ဝဲတဲ တကၠိန့ၣ်ခံဂၤ တကၠိန့ၣ်ခံဂၤနၤဧၢ တဘျီန့ၣ်ဒုး ပှၤ တဘျီန့ၣ် ဒီးဘီသိၣ်တဒုဟဲကဲသးကျဲဒ်လဲၣ်နၤ လၢခံလၢညါန့ၣ် ဘီသိၣ်န့ၣ် ပှၤထံၣ်နာ်က့သ့ၣ် တဟဲလီၤအီၣ်တၢ်လၢဒူခိၣ်တဝီပူၤကဲနီတဘျီဘၣ်ဝဲတဲ ဒီးတဘျီညါဒီး ဆၣ်အီၣ်ဆၣ်အီၣ်လၢဂၤ ဆၣ်ဖိကီၢ်ဖိသဲးအိၣ်ဒီဒူၣ်ဒီး ဘၣ်မနုၤဃိလၢအတဃုအီၣ်ဃုအီၣ်ဝဲဘၣ်လဲၣ် ဘၣ်ဟဲအီၣ်ညါလၢပှၤကညီအံၤ ပှၤတယာ်တဘၣ်ကဘၣ်နၤခဲန့ၣ် ပှၤတယာ်တဘၣ်ဘျီဘျီလၢ စီၤကျၢၤတဲဒၣ်ပှၢ်တမ့ၢ်ဘၣ်နၤ ဖါတံၢ်သ့ၣ်တဝဲဒီး ပှၢ်တၢ်ဆိကမိၣ်မ့ၢ်တကမၣ်ဘၣ် တၢ်လၢဘီသွဲၣ်နၢ်ဟူဘၣ်သးပှၢ်တဲစိၤတဲဒိဝဲဒၣ်တပှၢ် တၢ်မ့ၢ်ဘၣ်ဒိဘၣ်ထံးဒ်သိးလၢအဘၣ်က့ၤသ့ၣ်မနုၤလီၤ. မ့ၢ်ဘၣ်က့ၤလီၤဒီးပှၢ်တၢ်တဲဝဲဒၣ်အလူၤဃုအီၣ်ကသးလၢ ဆၣ်ဖိကီၢ်ဖိသ့ၣ်တလူၤဃုအီၣ်ဝဲလၢၤဘၣ်, လူၤဃုအီၣ်သးလၢပှၤကညီ ကဲန့ၣ်ကဲဘၣ်သ့ၣ်တဖၣ်လီၤန့ၣ်. မ့ၢ်ဘၣ်ဆဲးလၢ ဒ်သိးလၢပှၤကညီသ့ၣ်မတၤ တဘၣ်လူၤအီၣ်ဝဲကီကီဘၣ်မး တဲဝဲဒၣ်, မ့ၢ်လၢဆၣ်ဖိကီၢ်ဖိလၢအဂၤန့ၣ် ဘၣ်လူၤအီၣ်ဝဲကီအဃိသတးန့ၣ် လူၤဝဲတချုးဘၣ်အဃိသတးန့ၣ် မၤဝဲလၢပှၤကညီဒီးတၢ်ညီဘၣ်ဒ်န့ၣ်မး. မ့ၢ်သုဆိကမိၣ်န့ၣ် ဒ်န့ၣ်န့ၣ် အကမ့ၢ်ညါကဲဖါတံၢ်သ့ၣ် ဖါတံၢ်ကျီန့ၣ်တဲဒၣ်က့ၤနၤ ပှၢ်တမ့ၢ်ဘၣ် ဖိဒိၣ်ဒ်သိးနတဲဒုးမ့ၢ်တကဲ ဘီသိၣ်ဒီးဘၣ်က့ၤဒီးအိၣ်တၢ်ဒီး အလဲၤဘၣ်က့ၤဘၣ်ကါဒ်လဲၣ်နၤ အိၣ်ဒီးပှၤတဟးဃုခးအီၣ်တၢ် ပှၤတခးအီၣ်ဘီသိၣ် ပှၤတတိၤဒီးဘီသိၣ် ပှၤတခးအီၣ်နီတဂၤန့ၣ်မ့ၢ် တဲဒီးလၢအလဲၤဘၣ်က့ၤဂၤန့ၣ် ဘၣ်က့ၤကျဲလဲၣ် ဖိဒိၣ်နတဲဒၣ် ဖါတံၢ်နၢ်ပၢၢ်တလၢာ်လၢၤနၤဒီး စီၤကျၢၤန့ၣ်တဲတမ့ၢ်ဘၣ် ဖါတံၢ် အိၣ်တနၤန့ၣ် တၢ်ဂ့ၢ်ကဲသးဒ်တဲဝဲဒၣ် ပဟဲမံလၢကစၢၢ်ဒီခိၣ်အသီခါန့ၣ်, ပမံကစၢၢ်ဒီခိၣ်အသီခါန့ၣ် ပှၤတတူၢ်ကလာ်န့ၣ် တဲဝဲဒၣ် ပဘၣ်တိၢ်နီၣ်ဒီးဘီသိၣ်ဖးဒိၣ်တဒုယလီၤ. ဘီသိၣ်တဒုန့ၣ် ပှၤ တဲဝဲဒၣ်အယီၢ်သဲးတဂ့ၤနီတစဲးဘၣ် ဃးပြုကလာ် တဲဝဲဘၣ်ဘၣ်သ့လီၤ ဘီသိၣ်ဒုန့ၣ်. တၢ်ဟဲကိးဟဲကိးဟဲကိးဟဲစၢ်ပှၤဘျီဒီး ပှၤတဲဝဲဒၣ် ဟဲဘူးလီၤလၢပှၤဒီး ဟဲကစီၤပှၤဒီး တဲဝဲဒၣ် ပမ့ၢ်တခးဘၣ်ဒုး တဲဝဲ တၢ်ကမၤပှၤက့ၤဒီး ဝံၤလီၤဒီး ယခးဝဲန့ၣ် တဲဝဲ ယခးန့ၣ် ပှၤတဲဝဲဒၣ် တၢ်တဘၣ်ဘၣ်ဒုးတမ့ၢ်ဘၣ် တၢ်ဘၣ်လီၤတံၢ်, တၢ်မၤသးပှၤမၤတစးဝဲချံဃဲၤဘၣ် တၢ်ညိတပျၢ်ဃီလီၤမၢ်ဒ်ဂီၤန့ၣ် တဲဝဲ. ဒီးဖိဒိၣ်မ့မ့ၢ်ဒ်သိးနတဲဒုးကမ့ၢ်ကြီသ့ၣ်ဧါသ့ၣ်ညါဘၣ်, ဘီသိၣ်ဘၣ်ဒိနခးန့ၣ်ဖဲလဲၣ်တီၤလဲၣ် ဖိဒိၣ်ဝဲ. ဒီးပဟဲမံအိၣ်တနၤခဲ တၢ်လူၢ်ဒီခိၣ်အံၤခဲ တၢ်လူၢ်ဒီခိၣ်လီၤ ပမံခဲန့ၣ် ပခးခဲလီၤ. နတၢ်န့ၣ်ဒုးကဘၣ်မ့ၢ်လီၤတံၢ်လံဧါ တၢ်တဒုအံၤလီၤ ယဆိကမိၣ်ဒုး တၢ်လူၢ်ဒီခိၣ်ဒီးခဲခဲဒုး ဘီသိၣ်န့ၣ် လၢခံလၢညါန့ၣ် အဟဲလီၤတၢ်ပျီပူၤ ဟဲလီၤအိၣ်ခိးအီၣ်ကျီၢ်သဲးမးမးလီၤ ဒီးအတမၤပှၤကူပှၤကညီဘၣ်. နတဲလၢတၢ်တဘျီညါ ဝဲမၤဒ်သိးနတဲဒုးမ့ၢ်လီၤ ဖိဒိၣ်ဘၣ်ဒီး ဘၣ်ဒီးဘီသိၣ်တဒုလီၤ, တဒုဃီခဲန့ၣ်သုခးဒုလီၤဘၣ်ဒီး တမံၤမ့ၢ်ဒုးဝဲဒုး ပကဘၣ်လူၤတုၤအချုးလီၤနၤ, ပမၤမ့ၢ်တချုးဘၣ်ဒုး လၢခံလၢခံဒုး ပှၤတၢ်ညီနုၢ်ဘၣ်ကဲမၤတန့ၢ်ဘၣ်နၤ ဖိဒိၣ်သ့ၣ်. ဟဲခဲဒီးမၤလၢဘၣ်ကၠိဖိလီၤ ခွဲးလီၤလီၤသးတခီ တတွဲန့ၣ်ခံဂၤ တတွဲန့ၣ်ခံဂၤ ပှၤဝါထီၣ်လံနၤ ဝါထီၣ်ဝါထီၣ်ဝါထီၣ် ပှၤပူၤန့ၣ်ထီၣ်တကုာ်ခံနၤ ပှၤတိဖါတံၢ်တဂၤန့ၣ် ကၠိၣ်ယနၤဒၣ်တဲဝဲ, တိဖါတံၢ်တဂၤန့ၣ် ကၠိၣ်ကဲဘျီ ဒီးဘီသိၣ်အ့ၣ်အန့ၣ် မဲာ်သၣ်ဟုဖၢဟုပာ်သူၣ်ပှ့ၤကဖုလီၤလၢ် မဲာ်သူမဲာ်သၣ်ယၤမူယၤပှဲၤဟးဂူာ်ဟးဂီၤလၢဒီတဂၤဒီး အကမူဒုးကအိၣ်ဘၣ်နၤ ထံၣ်က့ၤလၢကၠိၣ်လီၤကဲ ထံၣ်ကီးနၤ ကိးပသူဟဲ ဘၣ်တဲလၢအံၤလၢအံၤ ထံလံထံလံထံလံ ဝဲကလဲၤကလဲၤ ဘၣ်တဲ ပှၤတဘျီန့ၣ်ဒီး ဝဲက့ၤသုးဖိသးလံနၤ, က့ၤသုးဖိသး သုးဖိသး သုးဖိသး ကွၢ်လီၤလံ ဒီးဘၣ်ဝဲဖါတံၢ်တဂၤန့ၣ် ပှၤတတဲဝဲဒၣ်ကွၢ်မးတဘူၣ်ဘၣ် မဲာ်သၣ်ယၤမူယၤပှဲၤသူၣ်ပှ့ၤကဖုလီၤလၢ်ကဲန့ၣ် ပှၤတဲမးတဘၣ်လၢၤဘၣ်တဲဝဲဒၣ် ပှၤဘျီန့ၣ် အမါဒုဒီး ဟဲထီၣ်က့ၤ အမါပာ်ထီၣ်က့ၤ ဘၣ်တဲဝဲလဲၤဃုဒၣ်န့ၣ် အမါပာ်ထီၣ်က့ၤလီၤ မါလဲၤကွၢ်လီၤဘျီဒုဒီး ပှၤ ထံၣ်လီၤဝဲသူၣ်ဘၣ်ဖှီၣ်သးဘၣ်ဖှီၣ်ဒီး သးတၢ်ဆါထီၣ်ဒီးရ့လီၤဒီးခဲန့ၣ် ပှၤဘၣ်ဘ့ၣ်ဘၣ်စံၣ်ဒီးခဲန့ၣ် ဘၣ်တဲဒိၣ်မုၢ်ပှၢ်ဧၢ ပာ်ဆူၣ်လီၤနသးနၤဝဲ, တၢ်လၢတၢ်ကမၣ်မ့ၢ်န့ၣ် ဟဲကဲသးဖျါဆံးမဲာ်လီၤဝဲ ပာ်ဆူၣ်လီၤက့ၤနသးပျၢ်န့ၣ်, ပှၤတဘျီဘျီမၤတဘၣ်လၢၤဘၣ်တဲ အတဲဒ်အံၤမၤကလီၤ ဘၣ်ကုၢ်လီၤက့ၤပှၤတဂၤယၤ ကဲလဲၣ်မ့ၢ်ဘၣ်မၤယလဲၣ် ပှၤကကုၢ်လီၤန့ၣ်မ့ၢ် ပှၤန့ၣ်လၢစီၤကျၢၤဒီးတဲတမ့ၢ်ဘၣ် ဖါတံၢ်သ့ၣ်တဝဲ, ဘီသိၣ်တဒုအံၤ တဲဝဲဒၣ် ပမ့ၢ်တမၤတုၤအန့ၢ်ဘၣ်ဒီး ပမ့ၢ်တမၤတုၤလၢတၢ်သံတပတီၢ်ဘၣ်ဒီး ပမ့ၢ်တမၤသံဝဲဘၣ်န့ၣ်မး, လၢခံလၢခံဒီးပှၤနသုဒူသဝီဒီး ကကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢဘီသိၣ်တဒုအဃိဒီး ဒုးလဲၤလိၤလီၤနၤ, မ့တမ့ၢ်အမၤကဲ ဖါတံၢ်တဂၤကုၢ်လီၤဒံးတဂ့ၤမး, ဘၣ်သ့ၣ်သ့ၣ်ပှၤကညီအသံကၠိၣ်မ့ၢ်အိၣ်တီဒ်အံၤန့ၣ် အဝဲပာ်အီၣ်ဝဲဒၣ်ဘီသိၣ်န့ၣ် အပာ်ဃာ်အီၣ်ဝဲကဲမး, ပျဲဃီလၢအတၢ်မ့ၢ်အုၣ်တၢ်မ့ၢ်ကျၣ်လီၤမးန့ၣ် အကဟဲအီၣ်က့ၤဝဲ, ပှၤကညီသံကၠိၣ်မ့ၢ်အိၣ်တီန့ၣ် တၢ်အုၣ်တၢ်ကျၣ်မ့ၢ်အိၣ်န့ၣ် ဟဲအီၣ်ဝဲမးမးလီၤ, တကမၣ်ဘၣ် ဒ်သိးယလဲၤခီဖျိဘၣ်န့ၣ်မးတဲဝဲ, မ့တမ့ၢ်အဖါတံၢ်အကၠိၣ်အံၤ ပာ်ဃာ်ဆိကဲ ခဲမုၢ်နၤတခီ ပကဟဲအိၣ်ခိး ကဟဲအိၣ်ခိးခးဘီသိၣ်ဒုန့ၣ်, ဘီသိၣ်ဒုန့ၣ် မ့ၢ်သံမး နသုဒူသဝီန့ၣ် ကအိၣ်ဘၣ်ဒီးတၢ်မုာ်တၢ်ခုၣ်လီၤတဲဝဲ, မ့ၢ်သုကနၣ်န့ၣ်အဘၣ်ယၤဖါတံၢ်, ဒီးပှၤကနၣ်ကနၣ်ဒီးပှၤဘၣ်တၢ်က့ၤနၤဝဲဒၣ် မ့ၢ်ဘၣ်ဘျီဒီး, မ့ၢ်ဘၣ်ဟီဒီးတဲတကိးလိာ်သးယါ သုဒူဖိတဂီၤဖိဒီး အိၣ်တဘျုးဂၤညါ စီၤကျၢၤဒီးစီၤဆၣ်န့ၣ်တဲမး, ဒီးမ့ၢ်ဒီးဖိဒိၣ်နတဲန့ၣ် ဘၣ်လီၤနၤတဝဲ, ကဲ, မၤယဲဝံၤလီၤမ့ၢ်ယဲ, အံၤ, ဒူဖိတဂီၤဖိသ့ၣ်ဧၢ, ဖါတံၢ်ချီန့ၣ်တဲလီၤ အံၤဒုး ဘီသိၣ်တဒု, ပှၤကၠိတခါဘျီ, ပှၤကၠိတခါဒုး ပတမၤနီၣ်စိာ်နီတမံၤဒံးဘၣ် အိၣ်ဒၣ်ဝဲ, ခဲမုၢ်နၤတခီ ပကဟဲအိၣ်ခိးကွၢ်လံ, မ့ၢ်ဘီသိၣ်ဒုးန့ၣ်, ပှၤကၠိမ့ၢ်အိၣ်တီကဲ တၢ်သံတၢ်ကၠိမ့ၢ်အိၣ်တီကဲန့ၣ် အဝဲဟဲက့ၤအီၣ်မးမးလီၤ, အဃိသတးန့ၣ် ပကပျဲၢ်အီၤဒီးပျဲၢ်လီၤဒီးကျဲ ပကအိၣ်ခိးဝဲလံ, ပကအိၣ်ခိးခးလၢသံလီၤ ဘီသိၣ်ဒုး မ့ၢ်တသံဘၣ်ဒီး ပှၤကညီဖိအိၣ်ဘၣ်တၢ်လီၢ်တမုာ်ဘၣ်, မ့ၢ်သုကနၣ်န့ၣ်ဘၣ်ယၤ ပှၤတဲဘၣ်လီၤမုၢ်ဖါတံၢ် နဆိကမိၣ်န့ၣ်ဘၣ်လီၤ ဖါတဲ ဒ်သိးနတၢ်ဆိကမိၣ်န့ၣ် နဘၣ်မၤဒ်န့ၣ်လီၤ. ဘီသိၣ်ဒုး အ့ၣ်သံပှၤကညီဒီဂၤညါဒီးမ့ၢ်ယၤ, ပမ့ၢ်တမၤသံကၣ်က့ၤအၢဘၣ်ဒီး ပှၤဘၣ်ပသးကမုာ်ဝဲလဲၣ်. မ့ၢ်, မ့ၢ်မ့ၢ် ပှၤတဲ, ပှၤတဲကိးဂၤဒဲးကဲမးဒီး ပှၤ တဘျီန့ၣ်ဒုး ပှၤတဲ, ဖိဒိၣ်ခွါခံဂၤဒီး ဘၣ်အိၣ်ခိးဆိခဲ, ကဲ ဖိဒိၣ်ခွါ, နသုအိၣ်ခိးဆိခဲ ပှၤကၠိခဲယၤ, မၤလီၤပာ်ဒီးနသုလီၢ်သုကျဲမူနီၢ်နီၢ်, ဖါတံၢ်ဒီး ပှၤဒူဖိတဂီၤဖိသ့ၣ်တဖၣ်ကက့ၤလီၤဆိတစဲးဖိနီၤ, အိၣ်ခိးဆိခဲခဲဟီ, ဖါတံၢ်တဲတဘၣ်နီတမံၤ ဖါတံၢ်ကဟဲထီၣ်လူၤပၠးကၠိနသုလၢ နီတပျၢ်ဖိဒီး ဖါတံၢ်ကက့ၤလီၤကတဲာ်ကတီၤဘၣ်နသုတၢ်အီၣ်တၢ်အီမ့ၤဖိထံဖိမူနီၢ်နီၢ် ဖါတံၢ်ကဟဲကၠီန့ၢ်နသု, အိၣ်ခိးဆိခဲသုခံဂၤန့ၣ် ဖါတံၢ်ကပာ်တီၢ်န့ၢ်ဒီး ပှၤဒူဖိတဂီၤဖိခဲနီတဂၤ ဖိဒိၣ်ခွါ မ့ၢ်သုကနၣ်န့ၣ်ကဘၣ် တဘျီဒီးစီၤဆၣ်ဒီးစီၤကျၢၤန့ၣ်တဲ, ပှၤဖါတံၢ်မ့ၢ်ဒ်သိးနတဲဒုးဘၣ်ယလီၤမုၢ်တၢ် ပဟဲနုာ်လီၤနဒူနသဝီတၢ် ပဟဲဟးလိာ်ကွဲယလီၤမး ဟးကသုၣ်ဟးကပျီၤန့ၣ်, ဟဲထံၣ်ဘၣ်ဒီးတၢ်ကီတၢ်ခဲတၢ်တဂ့ၤတၢ်တဝါဘၣ်ဒ်ဘျီ ပှၤဘၣ်ပသးတမုာ်ယဘၣ်နၤဖါတံၢ်, တမံၤတမံၤမံၤဟီဒီး ဒ်သိးနတဲဒုးဒီး ပကနၣ်ဒီးဘၣ်ယဲ ပကအိၣ်ခိးကတဲာ်ကတီၤဆိတၢ်လီၢ်တၢ်ကျဲ ပကပျံၤလီၤပာ်လီၤလၢသုခံဝါတီၤ, မ့ၢ်ဝံၤဒီးမး ပကထီၣ်အိၣ်ခိးတထံၣ်တဲဝဲဒၣ် ဖါတံၢ်ဒီးနဝဲဒၣ် ပကဟ့ၣ်ကပလီၢ်နၤဆိတစဲး တချုးလၢနက့ၤဒံးဘၣ်, နမ့ၢ်က့ၤဒီး မၤယံာ်မၤနီၢ်နသးယံာ်တဂ့ၤဧါ, တလီၤမၢ်တစ့ၢ်ကီးစ့ၢ်, နက့ၤသၢက့ၤပှၤဒူဖိတဂီၤဖိဒိၣ်မ့ၢ်ဝံၤဘျီဒီး ဟဲထီၣ်လူၤပၠးကၠိကဒါက့ၤဝဲ, ဟဲထီၣ်နီတဂၤခံဂၤသ့ၣ်ဧါ, ပကပျံၤလီၤပာ်လီၤပျံၤလီၤပာ်ကျဲယၤ, မ့ၢ်လီၤ ဖိဒိၣ်နတဲန့ၣ်ဘၣ်လီၤ ဖါတံၢ်က့ၤဆိဒီးထံၣ်ဒီး ပှၢ်တဘျီန့ၣ်ဘျီဒီး ကွဲးလိာ်သးဒီးပှၤဒူဖိတဂီၤဖိသ့ၣ်တဖၣ်ဒီးက့ၤလီၤဒီးဝဲန့ၣ်နၤ က့ၤက့ၤက့ၤ ပှၤအိၣ်တီလၢလီၢ်အခံန့ၣ်ဒီး ပှၤ မၤဆဲးလၢစီၤကျၢၤဒီးစီၤဆၣ်ဒီး ပှၤဒီးပှၤဒူဖိတဂီၤဖိခဲန့ၣ်တဂၤ, တဘျီန့ၣ်ဒုးနၤ ပှၤထီၣ်ပျံၤလီၤပာ်လီၤကွၢ်န့ၢ်သ့ၣ် ပှၤဒီးခွါဒီးဝဲဒၣ် ကွၢ်လၢသ့ၣ်တယံၤတဘိ ကွၢ်လၢဘီသိၣ်ညိထီၣ်မ့ၢ်တတုၤယဘၣ်ဒီး ပှၤအိၣ်ခိးသ့လီၤနၤ, တဲဝဲပှၤ စီၤဆၣ်ဒီးတဲတမ့ၢ်ဘၣ်ခွါတဲဝဲဒၣ် ဘီသိၣ်ဘၣ်က့ၤကဲတၢ်ဒူမး တဲဝဲဒၣ် တတုၤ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 နာ်က့သ့ၣ် ဝဲထီၣ်သ့ၣ်သ့ၣ်ဝံၤလီၤတဲဝဲ, တမံၤမံၤဒီး ပကဘၣ်မၤလၢထီလီၤကဲအသးတဲဝဲ, မၤဖုၣ်ဖုၣ်ဖိခဲညိတုၤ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 မၤတဂ့ၤ ကကီဝဲထီၣ်ဖုးကွၢ်ကးန့ၢ်ပှၤ, မၤလၢမ့ၢ်ထီပူၤလီၤတဲဝဲ, အဃိန့ၣ်ပျၢ်န့ၣ် ပှၤပျံၤလီၤက့ၤဒၣ်ဒဲးဖိကၠီလၢသ့ၣ်ခံန့ၣ် ပျံၤလီၤပျံၤလီၤပျံၤလီၤ ပှၤတၢ်ဝံၤဒၣ် ပှဲၤဖျၢၣ်လဲၣ် ပှၤခံဖျၢၣ်က့ၤနၤ ခံဖျၢၣ်န့ၣ် တဖျၢၣ်န့ၣ်ခံဂၤအိၣ်သ့က့ၤနၤ တၢ်တဲဝဲ တဖျၢၣ်န့ၣ်ခံဂၤအိၣ်သ့လီၤဒီး ပှၤတဲဝဲဒၣ်ကဘျီဒီး ပှၤတစ့ၢ်ကီးစ့ၢ် ပှၤမုၢ်ဘၣ်လီၤလီၢ်ကယီကယီလီၤဒီး တၢ်တဲဝဲဒၣ် ဖါတံၢ်န့ၣ် ပှၤဟဲထီၣ်က့ၤလံနၤ ဟဲထီၣ် တဂၤလီၤနၤ ဖါတံၢ်န့ၣ်ပျံၤတၢ်ဖုးတၢ်ဘၣ် ပှၤန့ၣ်ဟးညီနုၢ်လၢခံလၢညါလၢ မံၤခိၣ်ပှၤလၢကါပှၤဒိၣ်ပူၤ, ဖါတံၢ်ဟဲထီၣ်ကၠီန့ၣ်ဒီး တၢ်အီၣ်တၢ်အီဘျီ ပှၤလဲၤလီၤထံကျိပူၤတစဲးဖိနၤတဲဝဲ လဲၤလီၤလၢထံကျိပူၤတစဲးဖိခဲန့ၣ်ဘျီ ပှၤဆ့ၣ်နီၤအီၣ်မ့ၤအီထံလံခဲန့ၣ် ပှၤ ဒ်လီၤဒီးမ့ၤခိၣ်မ့ၤနၢ်တစဲးဖိတမုာ်ဖိထုကဖၣ်သးကမဲာ်လီၤဒီး ပှၤအီၣ်မ့ၤလံနၤ ဆူညါန့ၣ် ပှၤကညီခဲလၢာ်န့ၣ်လွံၢ်ဂၤ အီၣ်မ့ၤအီထံဘျီ ပှၤဖါတံၢ်ဂၤန့ၣ်သံကွၢ် ဒီးဖိဒိၣ်နသုတၢ်မ့ၢ်ကလီၤ, သုကတဲာ်ကတီၤပာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဝံၤလံ ဝံၤလံမုၢ်တဲဝဲ, ဖါတံၢ်ဝံၤလံလိၣ်ဘၣ်တဲဝဲ, မုၢ်နီၤလီၤ, ပကတဲာ်ကတီၤပာ်တၢ်လီၢ်တၢ်ကျဲန့ၣ်, တကူဒီးပလဲၤထီၣ်အိၣ်ခိးက့ၤလီၤ တဲဝဲဘၣ်နီတမံၤ, တဲဝဲဒၣ်လၢဖါတံၢ်တဂၤန့ၣ်အကၠိၣ်မၤသးလီၤ, တဲဝဲဒၣ်ဖါတံၢ်တဂၤန့ၣ် ကၠိၣ်န့ၣ်တၢ်အိၣ်မုာ်ခဲန့ၣ် တဲဝဲဒၣ် သးဘံလါတၢမတၤတၢမုာ် ပှၤပမ့ၢ်တဲလၢအီၣ်မ့ၤခါယၤ ပအီၣ်မ့ၤတလီၤဘၣ် ဖါတံၢ်တဲဝဲ, အီၣ်မ့ၤဝံၤမးပတဲကွံာ်လီၤ မ့ၢ်လီၤဖိဒိၣ်, ပှၤတဲဝဲဒၣ်တဖုအီၣ်ဝဲမ့ၤန့ၣ် အီၣ်ကဝီၤဝဲမ့ၤ အီၣ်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  ပမ့ၢ်တဲလၢဖုအီၣ်မ့ၤဝံၤကလီၤနၤခဲန့ၣ်, အီၣ်မ့ၤဝံၤအီထံလီၤ ပှၤဒီးမုၢ်လီၤယဲၢ်ဘီလီၤဘျီန့ၣ် ပှၤထီၣ်လၢသ့ၣ်ခံအံၤ, တဲဝဲဒၣ် ဖါတံၢ်တဲဝဲဒၣ် ဝဲဒၣ်ပကျိတအိၣ်ဘၣ်, ပကျိတအိၣ်ဘၣ်ဒီး ပကွၢ်လၢနသုခံဂၤလီၤ အဝဲဖိဒိၣ်ဧၢ, နဲဒၣ်နကမၤယလဲၣ်. တၢ်ပျ့ၢ်လီၤဒၢဖိကၠီၣ်န့ၣ် တၢ်တဲဝဲတမ့ၢ်လၢယံၤလၢခိၣ်ယံၤဘၣ်, အိၣ်ဝဲခဲ ခံဖျၢၣ်န့ၣ် ကွၢ်လိာ်သးမဲာ်ယၢ်ပာ်ယၢ်ပာ်ယဲမး, ဖါတံၢ်တဂၤန့ၣ် အကၠိၣ်အီၤဒီးအိၣ်ဝဲခဲတၢ်ကံၢ်သးန့ၣ် တဘျီတဘျီလၢဖါတံၢ်တဂၤန့ၣ် တဲပှၤတမ့ၢ်ဘၣ် ဖိဒိၣ်နဆိကမိၣ်ဆိကမးအံၤလီၤ, ဝဲဘၣ်ခွဲးဒီးတပာ်ခံဂၤ ပာ်ခံဂၤသၢ တဘျီန့ၣ်ဘျီဒုဒီး ပှၤဘျီလၢစီၤကျၢၤတဲတမ့ၢ်ဘၣ် ဖါတံၢ်အံၤမၤယဲ ဘၣ်မၤတကိးခံဂၤတဲဝဲ လၢနၤဒီးယၤန့ၣ် တဲဝဲ ပကဘၣ်အိၣ်ဒဲဖိကၠီတဖျၢၣ်, လၢယခွါဆၣ်ဒီးအတခွါလၢတဂၤကဘၣ်အိၣ်ဝဲတဖျၢၣ် ယၢ်ပာ်ယၢ်ပာ်ကဲန့ၣ်တဘၣ်ယၤ. တဘျီန့ၣ်ဖါတံၢ်တဂၤန့ၣ်တဲဒီး ဘၣ်ဝဲသနာ်ဖိဒိၣ်, မ့ၢ်ဘၣ်ဒီးတၢ်ဆၢကတီၢ်တအိၣ်ဒီးပှၤလၢၤဘၣ်ဝဲဒီး ပထီၣ်လီၤယၤ. ပှၤထီၣ်လံနၤတၢ်တဲဝဲ ပှၤထီၣ်တဂၤလၢလီၤတဂၤလၢကျဲ အိၣ်ခိးကနၣ်ဃဲထံၣ်အီၤထီၣ်တုၤလၢလီၤလီၤဒီး အိၣ်ခိးကနၣ်ဝဲခဲန့ၣ် ပှၤကနၣ်ကနၣ်ပှၤမုၢ်ဟါလီၤလံ ခဲဘျီန့ၣ် ပှၤတစ့ခံစ့န့ၣ် ပှၤဒီးဖိတကံၤဝဲကိးလီၤဂ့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 ၤတၢ်တဲဝဲ, ကိးလီၤကိးလီၤခဲန့ၣ် တစ့ဒီးခံစ့ ပှၤမုၢ်ဟါလီၤယိာ်လီၤတစဲးဖိလံနၤခဲန့ၣ်, မုၢ်ဟါလီၤယိာ်လီၤတစဲးဖိခဲတဘျီဒီး ပှၤ ကနၣ်ကနၣ်ကနၣ်တစ့ခံစ့န့ၣ် ပှၤလၢတၢ်ဒီခိၣ်န့ၣ် ဟဲလီၤသီၣ်လံနၤတဲဝဲဒၣ်. တၢ်ဟဲလီၤယိာ်တၢ်သီၣ် ပြး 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 ပြးန့ၣ် ပှၤ ဟဲလီၤဘူးလီၤဘူးလီၤဘူးလီၤဘျီဒီး ပှၤအိၣ်ခိးကွၢ်လံနၤ, ကွၢ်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 တဖျါနၤတဲဝဲဒၣ်. တဖျါဘၣ်ဘျီဒုဒီး ပှၤခဲဘျီဒုဒီး ဟဲလီၤ ဟဲလီၤ ဟဲလီၤတုၤလံနၤတဲဝဲဒၣ်. ဟဲလီၤတုၤလီၤဒုဒီး ဝ့ၢ် ကွၢ်ဝဲဒၣ်ခဲပှၤကၠိန့ၣ် ပှၤ ပှၤစီၤကျၢၤန့ၣ် ကွၢ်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 ခဲပှၤကၠိန့ၣ်နၤ ပှၤ ကွၢ်တဖျါမးနၤတဲဝဲဒၣ်. တထံၣ်ဃီန့ၣ် ပှၤဘၣ်မၤယလဲၣ်နၤ ဖါတံၢ်တဲဝဲဒၣ်, ယဲတဲဝဲဒၣ် ဟဲလီၤတုၤလၢန့ၣ် ကွၢ်မ့ၢ်ထံၣ် ကွၢ်မ့ၢ်ထံၣ်ဖိဒိၣ်, မဲာ်လၢနခံဂၤန့ၣ် ထံၣ်ဧါထံၣ်ဘၣ်သ့ၣ်ညါဘၣ်. တဘျီန့ၣ်ဒုဒီး ပှၤကွၢ်ဒီးကွၢ်ကွၢ်ဒီးကွၢ် ဒ်တၢ်တၢ်တမၤလၢပှၤကၠိဘၣ်နၤဧၢ, တဂ့ၤဒၣ်ဂ့ၤဒၣ် တဂ့ၤဒၣ်, တၢ်ဟဲလၢ သ့ၣ်ထူၣ်ခီၣ်ထံးဧါနၤ, တၢ်ကဟဲလၢအဝဲစီၤကျၢၤအိၣ်န့ၣ်နၤ ဒီးဖါတံၢ်ကျီတဂၤန့ၣ် ပှၤတၢ်တဲဝဲတၢ်ဟဲဃီၤကဲသ့ၣ်ခီၣ်ထံးန့ၣ် တဲဝဲဒၣ် ပှၤတၢ်နၢတၢ်ဆွံး ဆွံး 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 ဆွံးဝဲ, တၢ်တံၢ်ဃီန့ၣ် ပှၤသ့ၣ်ညါလၢပှၤအိၣ်လၢသ့ၣ်ခံနၤဧၢခဲန့ၣ်, သ့ၣ်ညါပှၤအိၣ်လၢသ့ၣ်ခံလီၤဒုဒီး ပှၤမိၢ်သိၣ်ဒုသ့ၣ်ခိၣ်နူာ်စါယံၤတဲဝဲဒၣ်, မၤသးလၢကထီၣ်လၢသ့ၣ်ခံနၤတဲဝဲဒၣ်, ထီၣ်ဝးမိာ်တၢ်ဃဲး ဃဲး ဃဲး ပှၤတၢ်ထီၣ်သ့ၣ်ခံန့ၣ် တသီၣ်နီတစဲးဘၣ်နၤတဲဝဲဒၣ်. ထီၣ်နီတစဲးလီၤဒီး ပှၤလၢနစီၤကျၢၤန့ၣ် ကွၢ် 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 ပှၤလၢန့ၣ်ဘျီ ကွၢ်ဒီးလၢပှၤကၠိတလိၣ်န့ၣ် တထံၣ်ဘၣ်နၤ, တၢ်တဲဝဲ ကွၢ်ပှၤကၠိတလိၣ်န့ၣ် တထံၣ်အီၤလီၤဒီး ကွၢ်ဒီးသ့ၣ်ဘ့ၣ်လီၤတဲာ်ထီၣ်လၢသ့ၣ်ခီၣ်ထံး ပြဲး ပြဲး ပြဲးဒီး မတၤဒုဒီးလဲၣ်ခဲန့ၣ်ဘျီန့ၣ်, ဒီးမ့ၢ်ဘၣ်ကွၢ်လီၤစ့ၢ်ကီးလၢ လၢကွၢ်လီၤတထံၣ်ဃီဒီး ဘီသိၣ်ဒုဟဲလံလီၤမဲာ်လၢအီၤဒီး, ဟ့ၣ်တကဲဖါတံၢ်ဧၢ ဘီသိၣ်တုၤလၢဒဲခီၣ်ထံးလံ တဲဝဲဒၣ် ကွၢ်ခဲန့ၣ်ဘျီဒု လၢကွၢ် ပှၤဖါတံၢ်န့ၣ် ထုးလီၤဃဲၤပၣ်ဝါစွါယနၤနၤ, ပှၤထုးလီၤဃဲၤပၣ်ဝါစွါန့ၣ် ဒီးဘီသိၣ်ဒုန့ၣ် ပျံၤလီၤဒဲဖိကၠီၣ်န့ၣ် တဲဝဲဒၣ် ပှၤဖါတံၢ်ဂၤန့ၣ် ကျီလီၤညါအစုန့ၣ် ညါတိၤဖြါယနၤ, တပျၢ်ဃီန့ၣ် လၢစီၤကျၢၤဒု ပှၤပ့ၤညိၣ်လီၤကျိခးလီၤခိၣ်ဒၣ်ပှၢ်န့ၣ်ခဲန့ၣ် တဘျီန့ၣ်ခဲဘျီ ကျိပိာ်လီၤခဲဘျီ ဘီသိၣ်လီၤတဲာ်ဝဲဝံၤဘၣ်ဝံၤကလါန့ၣ် ပှၤ ခဲန့ၣ်ဘျီဒီး တၢ်စံၣ်တမှံလဲၤကလဲၤက့ၤကလဲၤဒီး ပှၤတယာ်တဘၣ်လၢၤဘၣ်နၤခဲန့ၣ်, တဘျီန့ၣ် ပှၤမ့ၢ်လၢဖါတံၢ်ဂၤန့ၣ်ဒုး အိၣ်ဃဲၤတဘ့ၣ်နၤသ့ၣ် ကၤလ့နၤသ့ၣ် ပှၤအ့ၣ်ဒုးလိၣ်တဲာ်ဘၣ် လၢအကျီဒီး ဘီသိၣ်စုတိၤတကၢၢ်ဝဲတဲဝဲ ပှၤဘီသိၣ်စုတိၤတကၢၢ်ခဲဘျီဒီး ပှၤ တဲတကိးဝဲဒၣ်ခဲဘျီ, နံၤနူၤ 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 ပမ့ၢ်တဲလၢအဖုၣ်လီၤဒီး ပှၤမုၢ်ဝါထီၣ်ဒီးခဲန့ၣ်လီၤလံ, မုၢ်ဝါလီၤကကဲန့ၣ်ဘျီဒီး ပှၤဘၣ်စံၣ်လီၤလံ ခဲန့ၣ် စံၣ်လီၤဘျီ လဲၤကွၢ်ဒၣ်ဖါတံၢ်တဂၤန့ၣ်ကၠိၣ်န့ၣ် တၢ်လီၢ်တၢ်ကျဲတဟဲအီၣ်ဝဲနီတမံၤလၢၤဘၣ် တၢ်တဲဝဲ တဘျီန့ၣ် မ့ၢ်လၢသ့ၣ်ခီၣ်ထံးန့ၣ် ထံၣ်ဝဲဒၣ်ဘီသိၣ်စုတပၤန့ၣ် ပှၤတအ့ၣ်ဝဲနၤ ဖါတံၢ်ဂၤန့ၣ် ကျီဝဲတိၤဖျါဒီးတၢ်တဲဝဲ တဘျီန့ၣ်ဘျီဒီး ဖါတံၢ်ဂၤန့ၣ် ကျီဝဲတိၤဖျါကန့ၣ် ဘီသိၣ်စုတခီန့ၣ် ပှၤဟံးလီၤန့ၢ်ဝဲဘျီဒီး ပှၤ ဘျီဒီး ဖါတံၢ်ဂၤန့ၣ် ဟံးလီၤဘျီ လဲၤထိၣ်ဝဲဒီးစီၤကျၢၤမဲာ်သၣ်န့ၣ် ဃ့ၢ်နတၢ် လဲၤနၤနခိၣ်သၣ်ဃံဒံးဒီး တဲဝဲ ဖိဒိၣ်မ့ၢ်ဒဲပ့ၢ်ပိာ်နၤ နမၤပ့ၢ်ဝဲလဲၣ်ဒီး မၤပ့ၢ်လဲၣ်နၤ ဖါတံၢ်တဲဝဲဒၣ်, နနၤတဲကီဒၣ်လၢပျံၤတၢ်က့ဒီးတဲဝဲ, တဘျီဒုဒီး ပှၤတဲဝဲဒၣ် ပကဘၣ်လဲၤဃုက့ၤလူၤပၠးအကျိၤလံ တဲဝဲ, ပှၤဘီသိၣ်ဒုန့ၣ် အရ့လီၤခဲန့ၣ်အကျိၤဘျ့နၤ တဲဝဲဒၣ်. တဘျီန့ၣ် ပှၤတ့လီၤဘၣ်လီၤကျိမုၢ်မုၢ်နီၢ်နီၢ်တဂၤလၢအိၣ်ပာ်ရဲၣ်ဒံးလီၤဒီး ပှၤလဲၤလူၤပၠးဒၣ်ဘီသိၣ်ဒုန့ၣ်နၤ. လဲၤလူၤပၠးဒၣ်ဘီသိၣ်ဒုန့ၣ်လီၤန့ၣ် လဲၤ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  ပှၤလဲၤလီၤကျိပူၤတစဲးဒီး တၢ်ထံၣ်ဝဲဒၣ်တၢ်သံခဲန့ၣ် တအဲၣ်ဒဲးပၠး ပှၤမ့ၢ်စုဒုတိၤတပၤန့ၣ်, တိၤတပၤလီၤဒီး ပှၤတၢ်သံခဲလီၤ ပှၤသံလံ ဒ်အခွဲးဟူးဝဲတၢ်တဟူးနီတမံၤလီၤ ပှၤတၢ်ကဘၣ်သံလံ တဲဝဲဒ်ညါ. သံလီၤဒုဒီး ပှၤဘျံးခိၣ်လီၤဒီး က့ၤဝဲလၢဒူပူၤတဝီပူၤန့ၣ် ပှၤဒီဖိဒိၣ်ဖါတံၢ်သၢညါန့ၣ်နၤ. က့ၤဒီးက့ၤ က့ၤဒီးက့ၤလီၤ က့ၤတုၤလီၤဒီး ပှၤက့ၤတဲဝဲဒူဖိတဝီဖိလီၤဒီး ပှၤလဲၤဟံးန့ၢ်က့ၤဝဲဒၣ်ဖါတံၢ်တဂၤန့ၣ် ကၠိၣ်လီၤဒီး ပှၤမၤဂ့ၤမၤဝါလီၤက့ၤဝဲဖါတံၢ်တဂၤန့ၣ် မုၢ်မုၢ်နီၢ်နီၢ်န့ၣ်နၤ. တုၤလၢပှၤမၤဂ့ၤမၤဝါလီၤဖါတံၢ်တဂၤန့ၣ်ဝံၤလီၤဒီး ပှၤတုၤလၢအိၣ်ဂ့ၤလၢလီၢ်ခံတနံၤဒီးခံနံၤလီၤဒီး ပှၤ ခဲန့ၣ် အဝဲစီၤဆၣ်ဒီးစီၤကျၢၤဒု ကဟးက့ၤက့ၤလၢအဒူအသဝီလီၤနၤနီၤ. ကဟးက့ၤလၢအဒူအသဝီဘျီဒုဒီး ပှၤဖါတံၢ်သ့ၣ် ဖါတံၢ်တဂၤန့ၣ်ဘျီဒီး ဖါတံၢ်ကျီန့ၣ်ဒီး ပှၤဒူဖိတဝီဖိဘျီဒီး ဆၢဂ့ၤဆၢဝါလိာ်သးမုၢ် ဆၢဂ့ၤဆၢဝါလိာ်သးမုၢ်မုၢ်နီၢ်နီၢ်လီၤဒီး ပှၤ မ့ၢ်ဘၣ်ဆဲးလၢ စီၤဆၣ်ဒီးစီၤကျၢၤဒီး တဘျံးခိၣ်ဒီး ဟးက့ၤက့ၤဝဲလၢအဒူအသဝီန့ၣ်လီၤနၤနီၤ. ကဲ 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 ပှၤဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. မ့ၢ်ဘၣ်ဆဲးလၢမိၤဆိဖိခံဂၤအတၢ်လဲၤကျဲဒု ပှၤကတၢၢ်ဝဲခဲခဲလီၤနၤနီၤ. နီၣ်ဂံၢ်ခံကူးဒုနၤနီၤ, မ့ၢ်လၢသၢကူးလွံၢ်ကူးဒုတအိၣ်လၢၤဘၣ်နၤနီၤ ဒီပုၢ်ဒီဝဲၢ်သ့ၣ်. အဃိသတးန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကမၤကတၢၢ်က့ၤခဲခဲအံၤန့ၣ်လီၤနၤနီၤ. မ်နသုကမၤန့ၢ်အီၣ်က့ၤပူၤဒုၣ်ပူၤဒါကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.